နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, ပဒိးန့ၢ်ဘၣ်မုၢ်ဂီၤဃံလၤအသီတနံၤ တကးဒံးဘၣ် ပချုးန့ၢ်ဘၣ်ကဒီး လံာ်စီဆှံမုၢ်နံၤသီတဝီအဃိ ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. အဆိန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ် လၢပဖိပလံၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ပဖိပလံၤစၢၤထွဲသီဖိသ့ၣ်တဖၣ်ကိးဒံးနီၢ်ဂၤဒဲး ဃုာ်ဒီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲ ထူၣ်စုနဲၣ်ကျဲမုၢ်သ့ၣ်တဖၣ်စ့ၢ်ကီး ပစံးဘျုးဘၣ်အဝဲမုၢ်သ့ၣ်ဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤလၢပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ပှၤလၢအလၢပှဲၤလၢကျဲန့ၣ်, ဒီးလဲၤတၢ်လၢယွၤအတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအတိၢ်န့ၢ်ဖံးဃာ်အတၢ်အုၣ်အသး, ဒီးဃုယွၤလၢအသးဒီဖျၢၣ်ညါန့ၣ် ဘၣ်ဆိၣ်ဂ့ၤဝဲလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ် ဃုနံၤဃုသီလီၤ. ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ် တကးဒံးဘၣ် တနံၤညါအံၤ ပချုးန့ၢ်ကဒီးကစၢ်အမုၢ်အိၣ်ဘှံးနံၤစီဆှံ ဒီးတကးဒံးဘၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် လၢသးတဖျၢၣ်ဃီန့ၣ် ပအိၣ်ဘၣ်လၢကစၢ်အခီၣ်ထံးမဲာ်ညါအဃိ စံးဘျုးနၤဒိၣ်နီၢ်မးန့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဟ့ၣ်ဘၣ်အဝဲမ့ၢ်သ့ၣ်နီၢ်ခိဂံၢ်ဘါနီၢ်သးအဂံၢ်ဘါ, ဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးအဝဲမ့ၢ်သ့ၣ်, ဆိၣ်ဂ့ၤဘၣ်အဝဲမ့ၢ်သ့ၣ်တၢ်တိာ်တၢ်မုၢ်လၢ်တၢ်ကွၢ်စိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ကစၢ်သးမုၣ်စီဆှံ ကမၤတၢ်လၢပသူၣ်ကံၢ်ပသးလဲပူၤ မျးကယၤပပှဲၤဂီၤ ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, မုၢ်ဂီၤနၣ်ရံၣ်အံၤလီၤ, ဆိၣ်ဂ့ၤဘၣ် ပတံၤဖိ လၢအဝဲကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သး, ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ဒီးတၢ်ထုကဖၣ်သကွံာ်ကညးလီၤ ကမ့ၢ်ဒၣ်ဝဲ တၢ်ဘၣ်ကစၢ်သးဘိယွၤသးဂီၤ, ဝံသးစူၤ ဆိၣ်ဂ့ၤသးကညီၤ ဒီးမၤစၢၤဘၣ်န့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ ကမ့ၢ်တၢ်လုၢ်လၢဘၣ်ကစၢ်သးဘိယွၤသးဂီၤ, ဝံသးစူၤဆိၣ်ဂ့ၤသးကညီၤ ဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဝံသးစူၤလီၤ. ပဘၣ်စူးကါစ့ၢ်ကီး လီမ့ၣ်အူစဲးဖီကဟၣ် line connection သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ် ပလီမ့ၣ်အူပစဲးဖီကဟၣ် ပ line connection ကိးမံၤကိးမျိုးဒဲးစ့ၢ်ကီးန့ၣ်တက့ၢ်. မုၢ်ဂီၤနၣ်ရံၣ်အံၤပတၢ်လုၢ်န့ၣ် ကမ့ၢ်ဒၣ်ဝဲတၢ်လုၢ် ဆိးကဲၤနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်ဂီၤ, ဝံသးစူၤ ဆိၣ်ဂ့ၤသးကညီၤမၤစၢၤပှၤ, အိၣ်ဒီးပှၤ, ပၢပှၤထူၣ်စုနဲၣ်ကျဲပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံးနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢထါအသီန့ၣ် 54, ထါအသီန့ၣ် 54, ကစၢ်ဟ့ၣ်ဂံၢ်ဟ့ၣ်ဘါပှၤဧၢ, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ကစၢ်ဟ့ၣ်ဂံၢ်ဟ့ၣ်ဘါပှၤဧၢ, နမ့ၢ်တၢ်အုၣ်တၢ်ခီၣ်အလၢ မ်လၢတၢ်ထုကဖၣ်စီဆှံ ဒိၣ်နီၢ်မးလီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပသရၣ်မုၣ် ပဘူၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးပကဖးဒိကနၣ်လံာ်စီဆှံခံဆၢ ဒ်ပတံၤလၢအဝဲကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိ တၢ်အုၣ်သးဃုထၢတ့ၢ်လံဝဲအသိးလီၤ. ဖျါဖဲ တၢ်ကတိၤဒိအဆၢဒိၣ် 3 အဆၢဖိ 5, 6, တၢ်ကတိၤဒိအဆၢဒိၣ် 3 အဆၢဖိ 5, 6. သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိၤနကျဲလီၤ. ခံဆၢတဆၢန့ၣ် ထါစံးထီၣ်ပတြၢၤယူၣ် 125 အဆၢဖိ 1, ထါစံးထီၣ်ပတြၢၤယူၣ် 125 အဆၢဖိ 1, ပှၤလၢအသန့ၤအသးလၢယွၤန့ၣ် မၤသးဒ်ကစၢၢ်စံယိၣ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. မုၢ်ဂီၤနၣ်ရံၣ်အံၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ် ပတံၤအဲၣ်မုၣ်ကပီၤလီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ် လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. အဆိစံးဘျုးစံးဖှိၣ်ဘၣ်ကစၢ်အဘျုးအဖှိၣ်လီၤ. လၢဟ့ၣ်ယၤတၢ်ခွဲးတၢ်ယာ် လၢဘၣ်အုၣ်သးလၢပှၤကမျၢၢ်သ့ၣ်တဖၣ်အမဲာ်ညါ မၤကသရၣ်ဒိၣ်အဲၣ်လီၤလါထံၣ်ယၤဒီးတဲ ဒ်တဂီၤညါဒ်ဟဲအုၣ်သး ဒီးယအဲၣ်ဒိးညဲလီၤတၢ်တခါ, ယတအုၣ်သးနီတဘျီဘၣ်. အအံၤအဆိကတၢၢ်လီၤမး, မ့ၢ်အဒီးလၢကစၢ်တၢ်လုၢ်ဟံၣ်ဒီးလၢကျဲးစီခိၣ်အဃိသတးန့ၣ်, မ့မ့ၢ်လၢနီၢ်ခိတဖၣ်ဘၣ်ထွဲလၢ တၢ်သူၣ်တၢ်ဖျးတၢ်ဂ့ၢ်တၢ်ကျိၤဒီး ယဟးတဲတဘျုးဘျီညါ လၢကမျၢၢ်အမဲာ်ညါန့ၣ်, ဘၣ်ဆၣ်မ်လၢသူၣ်ဂ့ၢ်သးကျိၤဘၣ်ထွဲဒီး ကစၢ်တၢ်လုၢ်ဟံၣ်စီဆှံအပူၤဒီး အအံၤအဆိကတၢၢ်လီၤ. ယညဲလၢယညဲတသ့လၢၤဘၣ်. တၢ်ယတကတိၤဘူးနီတဘျီန့ၣ် အအံၤအဆိကတၢၢ်အဃိ ယပာ်လီၤသးလၢယကတဲလီၤ. မ့ၢ်ကွၢ်က့ၤ ယတၢ်အိၣ်မူဒီး မ့ၢ်လၢကစၢ်အဘျုးအဖှိၣ်လီၤ. မုၢ်မဆါတနံၤ ပအိၣ်ဆိးဘၣ်ဂ့ၤဘၣ်ဘၣ်, ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ခဲလၢာ်လဲၤသးဘၣ်လီၤဘၣ်စးအဃိသတးဒီး စံးဘျုးဘၣ်ကစၢ်အဘျုးအဖှိၣ်လီၤ. မ့ၢ်ကွၢ်ကဒါယတၢ်ဟံၣ်ဖိဃီဖိ ယၤဒီးယမါန့ၣ် မ့ၢ်ဘၣ်တဲပထီၣ်ပှၢ်လၢ 1900, အဝဲန့ၣ် 93 ဘၣ်, လါအ့ဖြ့ၣ် 12 သီ အဝဲမ့ၢ်ဒၣ်ပှၤပသံၣ်မုၣ်လီၤ. အဖဲန့ၣ်အခါ အဝဲဟဲမၤတၢ်လၢ 13 မံးလး ဘၣ်ဃးလၢ ဖဲန့ၣ်အခါ ကောင်စီခေတ်မး အဝဲမၤတၢ်လၢရူ, ယမၤတၢ်လၢ စိုက်ပျိုးရေး, ဒီးပထံၣ်လိာ်သးဖဲန့ၣ်ပထီၣ်ပှၢ်, ဒီးကစၢ်ယွၤန့ၢ်သါပှၤဖိမုၣ်ဖိခွါသၢဂၤ, အဒိၣ်ကတၢၢ်န့ၣ်အပိာ်မုၣ်, ဆံးခံဂၤအပိာ်ခွါ ဒီးခဲဒ်ယမၤအါန့ၢ်ဘၣ်, မၤထီၣ်အါန့ၢ်ဘၣ်လံာ်ခံဂၤဒီးလံ. မ့မ့ၢ်ယဖိမုၣ်ဒီး ယမါဒီး အဝဲသ့ၣ်န့ၣ် အတၢ်အိၣ်ဖှိၣ်ဘၣ်ထွဲလၢ 13 မံးလးလီၤ ကရၢနံတၢ်အိၣ်ဖှိၣ်, ခဲအဝဲသ့ၣ်အိၣ်လၢကစၢၢ်ခိၣ်မၤကၢၢ်န့ၣ်, အိၣ်ကစၢၢ်ခိၣ်ဒီး ဖံးအီၣ်မၤအီၣ်ဘၣ်ထွဲလၢ ဆီၣ်တၢ်ဖံးတၢ်မၤ, မ့ၢ်ယဖိခွါခံဂၤန့ၣ်ဒီး ဟးအိၣ်တဂၤတကျိၤလီၤခဲ, ခဲပအိၣ် မၤကၢၢ်လၢတၢ်တချုးကဲထီၣ်တၢ်သဘံၣ်ဘူၣ်အခါန့ၣ် ပအိၣ်ဒၣ်ပဒီမါဝၤခံဂၤလီၤ. မ်လၢကစၢ်အဘျုးအဖှိၣ်လီၤမး, အဝဲသ့ၣ်အမ့ၢ်ပှၤသးစၢ်ဒီးပိာ်ခွါဒီး ဖဲန့ၣ်ဆၢကတီၢ်ဒ်တၢ်ကိၢ်တၢ်ဂီၤဒ် အဝဲသ့ၣ်မ့ၢ်အိၣ်ဒ်မး တၢ်ကိၢ်တၢ်ဂီၤဒ်ကဘၣ်ပှၤဖးဒိၣ်, ဘၣ်မနုၤအဃိဒီးပှၤသးစၢ်ဒ်န့ၣ် မ့ၢ်ဟးလၢ ကျဲစ့ကပိာ်လိၤ တၢ်ကီတၢ်ခဲဖးဒိၣ်လၢအဝဲသ့ၣ်အဂီၢ်, အဃိသတးန့ၣ်ဒီး အဝဲသ့ၣ် ကစၢ်ဆှၢခီဖျိအီၤ, အန့ၣ်တဂၤဒ်လဲၤအိၣ်လၢစ့ၣ်ကပူၤဒီး အန့ၣ်တဂၤန့ၣ် ထီၣ်လံာ်စီဆှံကၠိလၢညီလ့ဘ့ၣ် ကစၢ်အဘျုးအဖှိၣ်လီၤမး တၢ်ကိၢ်တၢ်ဂီၤစှၤလီၤလၢယဂီၢ်တခါ လၢပတၢ်လဲၤခီဖျိစးထီၣ်လၢယတချုးဟးထီၣ်လၢ 13 မံးလးန့ၣ် ဖဲန့ၣ်အခါန့ၣ် ထံကီၢ်ဒီတဘ့ၣ်လီၤမး တၢ်သဘံၣ်သဘုၣ်သ့ၣ်တဖၣ်အိၣ်လၢတၢ်လီၢ်ကိးပူၤဒဲးလီၤ. ဘၣ်ဆၣ်မ်ဝဲဖဲ 13 မံးလးဒ်ပအိၣ်ဝဲဆိကလၢၤဘၣ်ဒ်ကကနးနးဒံး, ယပာ်လီၤယသးမး ပအိၣ် 13 မံးလးဒ်ဒီး တၢ်တဘၣ်အီၤတၢ်နီတမံၤအီၤဘၣ် ယဆိကမိၣ်သး, ဘၣ်ဆၣ်မ်မုၢ်တနံၤဒီးဟဲတုၤလၢပအိၣ်လီၤဘၣ်. ဖဲပှၤဘၣ်ဃ့ၢ်မှံဃ့ၢ်ဖျိးဆၢကတီၢ်အခါန့ၣ် အဝဲပအိၣ် 13 မံၤလၢ်န့ၣ် ပအိၣ်ဘၣ်ဆိးဘၣ်ဂ့ၤဘၣ်ဒီး ပနၢ်ဟူတၢ်ကစီၣ်ဒီးထဲလီၤတမုာ်လီၤ. ဘၣ်ဆၣ်သနာ်က့ဒီး ပသးတမုာ်အီၤဘၣ်. ဘၣ်ထွဲလၢပဃ့ဘါထုကဖၣ်တၢ်လၢပမၤတၢ်မနုၤမးတသ့ဘၣ်. လၢပတချုးဃ့ၢ်လၢ 13 မံၤလၢ် ဃ့ၢ်ထီၣ်လၢ 13 မံၤလၢ်အခါန့ၣ် လၢတလါတီၢ်ပူၤဘၣ် 13 မံၤလၢ်န့ၣ် တၢ်ကဲထီၣ်အသး ဖဲန့ၣ်န့ၣ် အိၣ်မူကိဒီးတၢ်ခးလီၤတၢ်အံၤ အိၣ်မူကိဒီးတၢ်ခးလီၤတၢ်အံၤ ဒီးဝံၤဒီး ပှၤတဲဆိဘၣ်စၢၤ ပှၤတဲပဘၣ်ခုၣ်ဃာ် ဗုံးကျင်းဧါ လၢပခုၣ်ဃာ်န့ၣ် လၢဟံၣ်ကပၤန့ၣ် တၢ်မံသီၣ်လီၤဃ့ၢ်နုာ်လီၤလၢ ဗုံးကျင်း ကဲထီၣ်သ့အပအိၣ်လၢဒိၣ်မဲာ်ညါခါ ပဖိသၣ်ခါန့ၣ် တၢ်မံသီၣ်ဒီးဘၣ်နုာ်လၢ ဗုံးကျင်း ပူၤ ဒ်န့ၣ် တၢ်သီၣ်ဒီးပဘၣ်နုာ်လီၤ. မၤတဘျီတၢ်ဟဲသီၣ်န့ၣ် အစးထီၣ်ထံဒ်သိးဒီးယံၤဒီးပှၤ လီၢ်ခံဘျီန့ၣ် ဟဲဘူၣ်ထီၣ်လၢပကပၤ, ဘူၣ်ထီၣ်ကပၤဒီး တလီၤဆီလၢၤဘၣ် ယတဲ ယမါ ခဲမုၢ်ဆ့ၣ်ဂၤဒ်ဘၣ်ဃ့ၢ်လီၤ တဃ့ၢ်တညီလၢၤဘၣ် တၢ်သီၣ်လၢပကပၤ တၢ်ဖးဒိၣ်လီၤလၢပကပၤလီၤ. အဃိသတးဒီး လါ January 31 သီန့ၣ် 29 သီဘၣ် လါ January 29 သီန့ၣ် တၢ်ကတိၤဟဲထီၣ်လီၤ ပှၤဆဲးကျိးယၤ phone တဲဒၣ်လၢ 12 နၣ်ရံၣ်န့ၣ် ပယီၤရဲၣ်ကဟဲခးကဘီအံၤလၢ 13 မံၤလၢ်လီၤ. ပှၤဘၣ်ဃ့ၢ်လီၤ သိးဒီးပှၤတနီၤနီၤဒ် တဲာ်ထီၣ်တၢ်ဖိတၢ်လံၤလၢကါစံၣ်လီၤလၢတီတနီၤ စံၣ်လီၤလၢသဝီတနီၤ, ဘၣ်ဆၣ်ယဲဒ်တၢ်ကစီၣ်ဝဲန့ၣ် တဘျီတခီၣ်န့ၣ် အတဘၣ်အိၣ်အဃိသတးန့ၣ် ယကနၣ်တၢ်ကစီၣ် တုၤ 12 နၣ်ရံၣ်န့ၣ် တချုးဘၣ်န့ၣ် ယဖိဒိၣ်ဂၤဆဲးဖိဒီး အတံၤသုတဃ့ၢ်ဒံးဧါဒီး တဲပတဃ့ၢ်ဒံးဘၣ် ယတဲအီၤ, တဲပှၤကဟဲခးကဘီယူၤနီၤဒီး မ့ၢ်ဟဲခးကဘီယူၤဒီး လီၤစဲးဒ်ပ ဗုံးကျင်း ဒ်ပဘၣ်နုာ်ဘၣ်စဲးလီၤလၢ ဗုံးကျင်း ပူၤလီၤ ယတဲဒ်န့ၣ်, ဒီး 12 နၣ်ရံၣ် တၢ်လဲၤခီဖျိဝဲ 12 နၣ်ရံၣ်ဘၣ် တၢ်တဘၣ်အီၤတၢ်နီတမံၤဘၣ်, လဲၤခီဖျိအဂ့ၤဂ့ၤဘၣ်ဘၣ်လီၤ. ဒီးအန့ၣ်ဘျီမၤဒီးလၢ 2 နၣ်ရံၣ်ဒီး တဲပှၤကဟဲခးလၢကဘီယူၤ, 2 နၣ်ရံၣ် ပှၤကဟဲခးကဘီယူၤဘျီဒီး မ့ၢ်က 12 နၣ်ရံၣ်န့ၣ် တၢ်တဘၣ်ဒီး 2 နၣ်ရံၣ်ဘျီ အဘျီယတဲ တလီၤဆီဒီးဘၣ် ပကအိၣ်ဟီ တနံၤညါဒ်ပကအိၣ် ပဃ့ၢ်တသ့ဒီး ပတကျဲၤဘၣ်တၢ်နီတမံၤဒံးဘၣ်. 2 နၣ်ရံၣ်ဘၣ်ဒီးတၢ်တသီၣ်ဘၣ် ကိးညါဒ်ကစၢ်အဘျုးအဖှိၣ်လီၤ. ဘျီဒီး တၢ်တနၤန့ၣ်ဒ်ပမံလၢ 13 မံၤလၢ် ဘျီပတမံလၢဟံၣ်ဘၣ် ယဟံၣ်အီၤအိၣ်လၢကစၢၢ်ခိၣ်တဆဲး, ဒီးတၢ်ဘၣ်ဒီးလၢပှၤမ့ၢ်ခးကျိန့ၣ် ကျိသၣ်န့ၣ် ကဟဲဖျိးတၢ်လၢပအိၣ်လီၤ. အဃိသတးယလဲၤမံလၢပှၤဟံၣ်လၢယဒၢးဖီလာ်ဟံၣ်တဖျၢၣ် အဝဲဟံၣ်ဂၤန့ၣ်အိၣ်ဒီးကၢၢ်ကပၤ ဒီးပမံမံဖဲန့ၣ် သိးဒီးကၢၢ်ဟီခိၣ်သး သိးဒီးတၢ်အိၣ်တၢ်ကျိဖိမံဟဲနၤ ယတဘၣ်နီတမံၤဘၣ် အဃိယလဲၤမံဖဲန့ၣ်, တၢ်တနၤန့ၣ်လီၤ ဟ့ၣ်စဲးထူပသ့လၢယဟံၣ်ကပၤဒဲးန့ၣ် ကျိဖးဒိၣ်ဝဲကျိဖးဒိၣ်အသီၣ်ကံကဲ, န့ၣ်ဘျီလီၤဆီဘၣ် ယတဲယမါန့ၣ်, လါ January 31 သီ ဂီၤခီဘျီဒ် ယစိာ်ဒီးယကုယကၤ, ယမါန့ၣ် တနုာ်ဝဲလၢထၢၣ်တဖျၢၣ် ဝံၤယဲယထၢၣ်တဖျၢၣ် ယတနုာ်လီၤလံာ်စီဆှံလံာ်သးဝံၤလီၤ မ့ၢ်ဟးအယဲ မ့ၢ်ကဲထီၣ်ယကၠီယဝံလီၤ လံာ်စီဆှံလံာ်သးအံၤခံဘ့ၣ်ယဃ့ၢ်လီၤယတဲ, ဘျီဒ်တၢ်တဂီၤန့ၣ်ဖဲလီၤလၢကၠီၣ်တဲၣ်, ပတချုးဟဲလီၤခါန့ၣ် ယဆဲး phone လၢသရၣ်မုၣ် ယသ့ၣ်နီၣ်ဒီးသရၣ်မုၣ်ဂၤန့ၣ်, ဘျီဒ်ယဆဲး phone လၢအအိၣ်လီၤဒီးအဖိမုၣ်တဲယၤ ဟဲလီၤစှၤဂီၤဒီး ပကအိၣ်ခိးကွၢ်လီၤသုကျဲဒီး, သိးဒီး ပလဲၤတုၤလၢန့ၣ်ဒီး အဝဲသ့ၣ်တူၢ်လိာ်မုာ်ခီၣ်ဆၢဝဲဂ့ၤဂ့ၤဘၣ်ဘၣ်လီၤ ပာ်ဝဲဒ်သိးဟံၣ်ဖိဃီဖိဖိလံၤ, ဒီးပလဲၤအိၣ်ဘၣ်ဖဲန့ၣ် တၢ်ခဲလၢာ်တၢ်မၤအသးလီၤမး ကစၢ်ဆၢခီဖျိပှၤဒီး ပလဲၤတုၤဘၣ်ဂ့ၤဘၣ် ပအိၣ်ဆိးဘၣ်ဂ့ၤဘၣ် တၢ်ခဲလၢာ်လဲၤသးဘၣ်လီၤဘၣ်စးအီၤ စံးဘျုးဘၣ်သရၣ်မုၣ်သ့ၣ်ဒီးပှၤဟံၣ်ဖိကိးဒ်နီၢ်ဂၤဒဲး ဒ်န့ၣ်လီၤ. မ့ၢ်လါမ့ၤ ပလဲၤအိၣ်ဘၣ်ဖဲန့ၣ် 4 လါ, 4 လါပှဲၤထီၣ်ဘျီဒီး ပှၤတဲလၢ 13 မံၤလၢ်န့ၣ် ပှၤက့ၤထီၣ်အိၣ်န့ၢ်ယၤဒီးလံ. ဘၣ်ဆၣ်မ့ၢ်န့ၣ် ပှၤတဲလၢလါအ့ဖြ့ၣ်ဂၤ လါအ့ဖြ့ၣ်အလၢာ်ဖဲန့ၣ် ဘျီဒီး ပှၤတနီၤန့ၣ်က့ၤထီၣ်အိၣ်န့ၣ် လၢအသဲးတၢ်ဖိတၢ်လံၤက့ၤတီၣ်ထီၣ်ဒီးကါ က့ၤထီၣ်အိၣ်တနီၤ ယကွၢ်ဒံးတၢ်ဆၢကတီၢ်ဒံး ဒီးသရၣ်မုၣ်တဲကွၢ်ဒံးတၢ်ဆၢကတီၢ် က့ၤထီၣ်စ့ၢ်ကီးက့ၤက့ၤအီၤ အန့ၣ်လါမ့ၤ 16, 17 မး ယဟဲက့ၤထီၣ်ကဒါက့ၤ, ယဟဲက့ၤထီၣ်ကဒါန့ၣ် ယအိၣ်ဘၣ်လီၤခံသီလီၤ. ခံသီန့ၣ် ယဖိမုၣ်အအိၣ်လၢကစၢၢ်ခိၣ်ဒီးတဲဒၣ် ကဆံးစၢ်အဖိဒီး ကအိၣ်ဖျဲၣ်အဖိဒီးဘၣ်လဲၤထီၣ်ဒီးလၢကစၢၢ်ခိၣ်အဃိသတးန့ၣ်ဒီး 16 သီဘၣ်ထီၣ်လၢကစၢၢ်ခိၣ်လီၤ. ယဖိမုၣ်အိၣ်တၢ်လီၢ်န့ၣ် နမ့ၢ်အိၣ်လၢတၢ်နီၣ်က့ နမ့ၢ်လဲၤထီၣ်န့ၣ် အဝဲနဘၣ်လဲၤခီဖျိဘၣ်သဝီသၢဖျၢၣ်, သဝီသၢဖျၢၣ်ဝံၤမး ပလဲၤတုၤလၢသဝီ တၢ်တနံၤန့ၣ် ယလဲၤထီၣ်ယလဲၤတုၤဘျီ ယဂဲၤတကဲလၢၤဘၣ် ယဘၣ်မံနီၤလၢယလီၢ် ယဒ့ဆါတၢ်သါ အကျဲဖိအိၣ်တဘိဘိလီၤ. ဒီးပှၤမီ ဆိုင်ကယ် န့ၣ် စဲးနီၤဖးဒိၣ်, ဒီးလ့တခီပၤန့ၣ် တြီလး လ့တခီပၤကစၢၢ်ခိၣ်, ဒ်လဲၣ်ဒ်လဲၣ်ဂ့ၤလီၤမး, ကစၢ်ဆၢခီဖျိဝဲဒၣ် ပလဲၤတုၤဂ့ၤဂ့ၤဘၣ်ဘၣ်လီၤ. ပလဲၤတုၤ ပလဲၤ 19 သီအနံၤန့ၣ် တချုးလၢပလဲၤတုၤလၢကစၢၢ်ခိၣ် ပလဲၤတုၤတၢ်လီၤသးနီၣ်က့လီၤ တၢ်ကစီၣ်ဟဲတခါ, တဲနဖိမုၣ်အိၣ်ဖျဲၣ်ထီၣ်လံဒီး အဖိအပိာ်မုၣ်စိၤဒီး ပလဲၤတတုၤဒံးဘၣ် အဝဲအိၣ်ဖျဲၣ်ဒီးအိၣ်ဖျဲၣ်ဂ့ၤဂ့ၤဘၣ်ဘၣ်လီၤမး နမ့ၢ်ဘၣ်ကွၢ်တၢ်ဆၢကတီၢ်မ့ၢ်အိၣ်ဖျဲၣ်လၢတၢ်သးဟံၣ်ဖးဒိၣ်အတၢ်မနုၤမနုၤန့ၣ် ဘၣ်ဃးလၢကျိၣ်စ့ဒ်ကလၢာ်အါကံလီၤမး ဘၣ်ဆၣ်မ့ၢ်အိၣ်ဖျဲၣ်လၢကစၢၢ်ခိၣ်ဒီးအိၣ်ဖျဲၣ်ယိဒီးအတၢ်တလၢာ်အတၢ်နီတမံၤဘၣ်. ပလဲၤတုၤဂ့ၤဘၣ်ဒီးပထံၣ်အမိၢ်အဖိဒီးအိၣ်ဝဲဒီးတၢ်အိၣ်ဆူၣ်အိၣ်ချ့ဒီး ပသးခုလီၤ. ပလဲၤအိၣ်ဖဲန့ၣ်ခံနွံ, ပလဲၤအိၣ်ခံနွံဝံၤဘျီဒီး ကဘၣ်လါကၠီအလၢာ်ဘျီဒီး ယလံၤခွါန့ၣ်န့ၣ် တအိၣ်ဘၣ်ကၠိနီတဘျီဘၣ်. အဃိသတးဒီးအဝဲန့ၣ် ပှဲၤထီၣ်ဃိးနံၣ်လီၤ ခဲအံၤ တအိၣ်ဘၣ်ကၠိနီတဘျီဒီး ပဆဲးကျိးက့ၤ phone လၢ ပျၢ်စခါ ဖဲသရၣ်မုၣ်ရၤအိၣ်ဒီး တဲအငြိမ်းချမ်းရေးကၠိန့ၣ် ကၠိကအိးထီၣ်စရီဒီး မ့ၢ်တဲတဲဘၣ်စၢၤန့ၢ်ပှၤတစဲး ပကက့ၤလီၤစဲးခံတစဲးအဃိသတးန့ၣ် ဘျီအဝဲတဲကျိးန့ၢ်ပှၤလၢ ငြိမ်းချမ်းရေးကၠိဖဲန့ၣ်ဒီး ပက့ၤလီၤ ဒီးတၢ်သုးတၢ်ကျဲၤဒီးလဲၤသးဂ့ၤဘၣ်လီၤ. ပက့ၤပာ်ဘၣ်အကၠိဖဲန့ၣ် လၢအဝဲတချုးထီၣ်ကၠိအခါန့ၣ် လၢကၠိတချုးအိးထီၣ်အခါန့ၣ်ဒီး လၢပဟံၣ်ပပၢ်ဒီး မဲာ်ညါခါန့ၣ် ပဟ့ၣ်အီၤဒ်တၢ်သိၣ်လိ ကျူရှင် ဖိတၢ်ဖိတစဲးတမှဲဒီး အဝဲဘၣ်ဃးလၢ KG ယၤ တၢ်မနုၤအဝဲသ့လံာ်သ့လၢ လီၤဒ်သရၣ်မုၣ်ဝဲတဲဒၣ် နဘၣ်ပာ်လၢတတီၤ, တတီၤသိးဒီး ပကဟဲက့ၤပာ်လၢ ငြိမ်းချမ်းရေး လၢတတီၤ, ပဟဲက့ၤအိၣ်ဖဲ ကၠီၣ်တဲၣ်လီၤ. ကၠီၣ်တဲၣ်န့ၣ် ယဘၣ်ဆှၢလံာ်လိၤအီၤလီၤမး. ပဆှၢလံာ်လိၤအီၤလၢကၠိဒီး တယံာ်ဘၣ် ယဖိမုၣ်အအိၣ်လၢကစၢၢ်ခိၣ်ဒီး လါကၠူၤလါ 31 သီတဲသးကဟဲက့ၤလီၤပျၢ်စခါဒီး သးကဟဲက့ၤအိၣ်က့ၤလၢပျၢ်စခါဖိသၣ်လၢအိၣ်တဆူၣ်အိၣ်ချ့ကစၢ်ဘၣ်က့ၤပျၢ်သိးဒီး ယတဲဟဲက့ၤလီၤ. အန့ၣ်ဘျီဒီး ပဆှၢက့ၤအဒီးလၢပျၢ်စခါတတီၤ, ပအိၣ်ကၠီၣ်တဲၣ်ဝံၤဒီး ပက့ၤဆှၢက့ၤအီၤလၢပျၢ်စခါ, ပျၢ်စခါန့ၣ် ပကအိၣ်ဘၣ်ခံနွံဧါ, ခံနွံဒီး ယဖိမုၣ်ဟဲက့ၤလီၤတုၤဒီး တၢ်တနံၤန့ၣ်လီၤ. ပှၤဖိသၣ်ကူးပသ့အါက့လီၤ. ဒီးတၢ်ကိၢ်ထီၣ် လီၤဆီဘၣ်ဟးခီလီၤဒီး ပဟဲပျၢ်လၢတီအူဖဲ လၢအထူကု, ပဟဲပျၢ်အထူကုဒီး ကသံၣ်သရၣ်တဲဒၣ် ဟ့ၣ်အီၤကသံၣ်ယဲၢ်သီစၢ်ဒီး မ့ၢ်တဘျါဒ် နဘၣ်ထီၣ်ဒီးသးဟံၣ်လီၤသိးဒီး ယစဉ်းစားတၢ်တခါအံၤ, ဘျီဒ် ယသံကွၢ်အဝဲန့ၣ်မး ယတခွါသရၣ်စ့မူ အဖိမုၣ် တၢ်ဟ့ၣ်မူမး သရၣ်မုၣ်တၢ်ဟ့ၣ်မူ, တဲလီၤဆီဟဲက့ၤအိၣ်ဘၣ်စၢၤလၢမ့ၢ်ယိၤမီၢ်ခိဒီး သးကွၢ်န့ၢ်နၤသိးဒီး ပက့ၤပာ်လၢမ့ၢ်ယိၤ, ဒီးပတအိၣ်အထူကုအကသံၣ်ဘၣ် ပအိၣ်ဒၣ်လီၤသရၣ်မုၣ်တၢ်ဟ့ၣ်မူအကသံၣ်လီၤ. ဘျီကိးညၣ်လီၤဖးဒိၣ်လံ ခဲဘျီဒ် ပဟဲက့ၤအိၣ်က့ၤအဒီးလၢက့ၤမၤစ့ကပၤ ခဲအတၢ်ကူးဖိဒ်အိၣ်ဒံးတစဲးစဲးမး, မ့ၢ်ဘၣ်တဲဒီး မ့ၢ်လၢကစၢ်ဘျုးဖှိၣ်လီၤ. ဖဲပအိၣ်ဒၣ်တပူၤလၢ်လၢ် ကစၢ်ယွၤန့ၣ်ဆှၢပှၤ အံးထွဲကွၢ်ထွဲကုယာ်ပှၤဒီး မုၢ်မဆါတနံၤညါအံၤဒီး ဒ်လဲၣ်ဒ်လဲၣ် ပသုးလီၢ်သုးကျဲဘၣ်ဆၣ်နာ်က့ဒီး ပအီၣ်ဘၣ်ဒံးဂ့ၤဘၣ်ဘၣ်, ပအိၣ်ဆိးဘၣ်ဂ့ၤဘၣ် တၢ်ခဲလၢာ်လဲၤသးဘၣ်လီၤဘၣ်စးအဃိသတးဒီး စံးဘျုးဘၣ်ကစၢ်ယွၤလီၤ. လၢပတၢ်လဲၤခီဖျိအပူၤန့ၣ် လၢယအိၣ်ကၠီၣ်တဲၣ်အခါန့ၣ် ပဟးထီၣ်ဒီး ပကွၢ်ကနၣ်က့ၤတၢ်ကစီၣ်လၢ စံးတဲမံၤလၢ်တၢ်ကစီၣ်န့ၣ် တသီတသီန့ၣ် နးထီၣ်နးထီၣ်ဖးဒိၣ် ဘၣ်မနုၤလဲၣ်သိးဒီး ပယီၤဒၣ်န့ၣ် ခးလိာ်သးဒီး ပကတဲလၢ ပှၤဖိသၣ်ရၢ ဒီးတၢ်ကဲထီၣ်သးအလီၢ်န့ၣ် အဝဲသ့ၣ်ဟံၣ်ရၢန့ၣ် ဒွဲၣ်အူဒၣ်ခဲလၢာ်လီၤ. ဒီးပှၤဟံၣ်ရၢတနီၤနီၤလီၤမၢ် ခဲတုၤခဲန့ၣ် အဝဲသ့ၣ်ဒွဲၣ်ဒီးလီၤ ပှၤဟံၣ်ရၢန့ၣ် ထဲဟံၣ်ဖးဒိၣ် ဒီးမဲာ်ညါပှၤဘှီဂၤဟံၣ်ရၢန့ၣ် ထဲသ့ၣ်ဂ့ၤစိၤ ဟံၣ်ကစၢ်ရၢက့ၤကွၢ်ဟံၣ်ဒီး သူၣ်တမုာ်သးတမုာ် ဘၣ်ဆၣ်နာ်က့ဒီး မၤတဘၣ်ဘၣ်, ဘၣ်ဃ့တၢ်လၢကစၢ်ယွၤလီၤ. မ့မ့ၢ်ယဲဒ် ယဟံၣ်ဃီဒ်အိၣ်ဒံးမး မ့ၢ်စၢ်ကွၢ်ဒီးပှၤဟံၣ်ပှၤဃီလၢအလီၤမၢ်ရၢဒ် ကစၢ်ယွၤန့ၣ် ကွၢ်ယၤ ဃုက့ၤယၤ ဒီးယဟံၣ်ဖိဃီဖိကိးဒံးနီၢ်ဂၤဒဲးလီၤမး တမုၢ်ဆါတနံၤညါဒီး ပအိၣ်ဘၣ်ဆိးကျၢၤဘၣ်ဒံးဂ့ၤဂ့ၤဘၣ်ဘၣ် ဒီးအကါဒိၣ်ကတၢၢ်တၢ်အိၣ်ဆူၣ်ချ့လီၤ. ယမံနီၢ်ကစၢ်ဒၣ်ယဲ မ့ၢ်ဘၣ်တဲဒီး စံၣ်စိၤသွဲစိၤအိၣ်အီၤလီၤ. သွဲတိနာ်က့အိၣ်အီၤလီၤ ယဘၣ်အိၣ်ဒၣ်ကသံၣ်ထီဘိလီၤမး. ဘၣ်ဆၣ်မ့ၢ်လၢတၢ်ဆူးတၢ်ဆါအၢသီအဒိၣ်မုၢ်ဒ် တကဲထီၣ်ယၤနီတဘျီဒီး ကိးညါဒံး မ့ၢ်ဒ်ယအိၣ်ကသံၣ် ဒီးယတချုးအိၣ်ကသံၣ်ဒ်ယဃ့ဘါထုကဖၣ်တၢ်, ယတမၢလီၤကစၢ်မၤစၢၤလီၤ ယသန့ၤသးလီၤလၢကစၢ်ယွၤလီၤ. ဒီးမုၢ်ဆါတနံၤညါဒီး ယအိၣ်ဘၣ်ဒံးဂ့ၤဂ့ၤဘၣ်ဘၣ် ပှဲၤဒီးတၢ်အိၣ်ဆူၣ်ချ့ ဒီးယပှၤဟံၣ်ဖိကိးဒံးတဂၤ တၢ်ခဲလၢာ်လဲၤသးဘၣ်လီၤဘၣ်စးကိးဂၤဒဲးလီၤမး ဖိလံၤသ့ၣ်တဖၣ် လၢခံကတၢၢ်တၢ်ကတိၤဒ်မ့ၢ်ဘၣ်တဲဒီး ဖဲပအိၣ်မူခါဒီး ဒ်ပမူပဒါအိၣ်အသိး ပကဘၣ်မၤလီၤမး. လၢနီၢ်ခိတဖၣ်ပမၤအသိးဒီး ဒ်ပမ့ၢ်ပှၤခရံာ်ဖိ ပမ့ၢ်ပှၤစူၢ်က့ၤနာ်က့ၤတၢ်ဖိအသိးဒီး ဒ်တၢ်သ့အိၣ်ဒီးပှၤ ဘၣ်ထွဲဒီးကစၢ်ယွၤတၢ်ဖံးတၢ်မၤသ့ၣ်တဖၣ် ပဘၣ်ဖဲတၢ်သ့အိၣ်ဒီးပှၤ တၢ်လၤအိၣ်ဒီးပှၤဒီး ပကဘၣ်မၤလီၤမး. မ့ၢ်ကွၢ်ကဒါက့ၤဒီး မုၣ်ကီၤလံၢ်တၢ်လ့ပစီန့ၣ်ဒီး မ့ၢ်ကွၢ်ဒီးလၢပကီၢ်ပၤဒ်အိၣ်အါကံလီၤ တၢ်ဆၢကတီၢ်ခဲအံၤန့ၣ် ဒ်သိးပကမၤနၢၤတၢ်မုၣ်ကီၤလံၢ်တၢ်လ့ပစီအဂီၢ်ဒ်ဒီး အကါဒိၣ်ကတၢၢ်ပတၢ်အိၣ်မူ ပကဘၣ်အိၣ်မူ ဒ်ကစၢ်တၢ်ဘၣ်အသး ပကအိၣ်မၤလီၤပယီၤလၢပတၢ်အိၣ်မူ ဒီးပကဘၣ်အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, ပမ့ၢ်အိၣ်မူထွဲမၤထွဲ ဒီးပမ့ၢ်သ့ၣ်ညါအါထီၣ်ကစၢ်အကလုၢ်ကထါတၢ်မ့ၢ်တၢ်တီလၢပတၢ်အိၣ်မူအပူၤဒီး ဒ်ပဃ့တၢ်အသိးဒီးမုၢ်တနံၤဒ်ဒီးကစၢ်ယွၤ ကမၤ ယနာ်လၢကစၢ်ယွၤကမၤစၢၤပှၤလီၤမး. အဃိသတးခဲအံၤဟဲအုၣ်သးလၢပှၤကမျၢၢ်ကိးဂၤဒဲးအမဲာ်ညါ မ့ၢ်တၢ်ဘျုးတၢ်ဖှိၣ် ဒ်သိးယတၢ်စံးတၢ်ကတိၤ မ့ၢ်ကမၣ်ဒီးဝံသးစူၤဒီးနၢ်ပၢၢ်စ့ၢ်ကီးယၤ လၢမုၢ်ဂီၤနၣ်ရံၣ်အံၤလီၤ. တၢ်ဘျုးကိးဂၤဒဲးန့ၣ်ဂၤဒဲး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပတံၤပီဒိၣ်နီၢ်မး လၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အိၣ်သးအဃိန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထၢဖှိၣ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ် စံးထီၣ်ပတြၢၤကစၢ်သးဘိယွၤ လၢပဖိပလံၤသးစၢ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလူၤထီၣ်ပတိၢ်မးပူၤန့ၣ်လီၤ. ကစၢ်သးဘိယွၤဧၢ, စံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, ထီဘိဒီးထီဘိပတၢ်အိၣ်မူန့ၣ် နပၢၤပှၤ, နအံးထွဲကွၢ်ထွဲပှၤ, နဆိၣ်ဂ့ၤပှၤ, ထီဘိဒီးထီဘိပတၢ်အိၣ်မူန့ၣ် နကရၢၢ်ဃာ်ပှၤလၢနတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးလၢနဟ့ၣ်ပှၤတၢ်အါမံၤအါမျိုးအကျါန့ၣ် နဟ့ၣ်ပှၤစ့ၢ်ကီးကျိၣ်စ့အိၣ်သ့ၣ်တဖၣ် လၢပကသုးဘၣ်စၢၤဘၣ်အီၤအဂီၢ်န့ၣ် အိၣ်ဝဲအဃိပၢ်ဧၢ, စံးဘျုးနၤ. ဒီးဆၢကတီၢ်နၣ်ရံၣ်ခဲအံၤ ပဝဲကစၢ်ဖိမုၣ်ဖိခွါလၢပဟဲဃီၤလၢကစၢ်အခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤအိၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပတိၢ်မၤအိၣ်ဖိသ့ၣ်တဖၣ်အံၤ ဒီးသုဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဆူဖိလၢအံၤတၢ်ကိးခီဒဲး, ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူထူတီတီ, ဒီးမ့ၢ်သ့ၣ်တၢ်အိၣ်မူခါဆူညါ ကဟ့ၣ်ဘၣ်အါထီၣ်ဒိၣ်န့ၢ်ဒံးအလီၢ်ဆိၣ်ဂ့ၤဘၣ်, ဒီးကသ့မ့ၢ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ် လၢဒိးဟ့ၣ်အၢၣ်လီၤနီၢ်ခိနီၢ်သး လၢလၢဆ့ဆ့လၢကစၢ်သးဘိယွၤအစုပူၤအဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပစံးဘျုးဘၣ်စ့ၢ်ကီး ကစၢ်ဖိမုၣ်ဖိခွါ လၢအိၣ်လၢတၢ်လီၢ်အါပူၤအါတီၤ, လၢတၢ်သူၣ်အိၣ်သးအိၣ်အပူၤ, ယူာ်ဃီၤဆူတၢ်ဟ့ၣ်အကလုာ်ကလုာ်မျိုးမျိုးသ့ၣ်တဖၣ်စ့ၢ်ကီး အိၣ်ဝဲဒၣ်. ကစၢ်ဖိမုၣ်ဖိခွါသ့ၣ်တဖၣ်အံၤစ့ၢ်ကီးန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အမ့ၢ်သ့ၣ်တၢ်အိၣ်မူထူထူတီတီကိးဒံနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်ပဃ့နၤပစံးဘျုးနၤ, ဒီးပလူၤထီၣ်သကိးပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်စိကမီၤ, မ့ၢ်တၢ်ကပီၤလ့ကပီၤပကျဲ, ဒုးနဲၣ်ပကျဲဆူမူခိၣ်တၢ်, ပပှဲၤစီဆှံ မ့ၢ်ယွၤကလုၢ်, ဖဲပဖးဒီးကဟ့ၣ်ပှၤတၢ်စိကမီၤ, မ့ၢ်တၢ်ကစီၣ်ဟ့ၣ်ပှၤတၢ်သးမံ, ဒုးနဲၣ်ပကျဲဆူမူခိၣ်တၢ်, လံာ်စီဆှံ ယွၤအကလုၢ်, လၢပှဲၤဒီးယွၤအသးစီဆှံ, လံာ်စီဆှံ မ့ၢ်တၢ်ကစီၣ်အမုာ်, ဟ့ၣ်ပှၤလၢတၢ်အုၣ်က့ၤခီၣ်က့ၤ တၢ်ကွဲးစီဆှံ မ့ၢ်ယွၤကလုၢ်, ဖဲပဖးဒီးကဟ့ၣ်ပှၤတၢ်စိကမီၤ, မ့ၢ်တၢ်ကစီၣ်ဟ့ၣ်ပှၤတၢ်သးမံ, ဒုးနဲၣ်ပကျဲဆူမူခိၣ်တၢ်, လံာ်စီဆှံ ယွၤအကလုၢ်, လၢပှဲၤဒီးယွၤအသးစီဆှံ, လံာ်စီဆှံ မ့ၢ်တၢ်ကစီၣ်အမုာ်, ဟ့ၣ်ပှၤလၢတၢ်အုၣ်က့ၤခီၣ်က့ၤ, လံာ်စီဆှံ ယွၤအကလုၢ်, လၢပှဲၤဒီးယွၤအသးစီဆှံ, လံာ်စီဆှံ မ့ၢ်တၢ်ကစီၣ်အမုာ်, ဟ့ၣ်ပှၤလၢတၢ်အုၣ်က့ၤခီၣ်က့ၤ, ဟ့ၣ်ပှၤလၢတၢ်အုၣ်က့ၤခီၣ်က့ၤ. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ပဖိပလံၤ သူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲးမ့ၢ်ဂ့ၤ, ဃုာ်ဒီးပှၤလၢန့ၢ်တၢ်အုၣ်တၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပသရၣ်မၤလၢထူၣ်စုနဲၣ်ကျဲမုၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမ့ၢ်လၢတၢ်အဂုၤအဂၤတအိၣ်လၢၤဘၣ်အဃိဒီး ပစံးဘျုးဘၣ်က့ၤ ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး လၢပဒိးန့ၢ်ဘၣ်တၢ်ခွဲးတၢ်ယာ် ကဂ့ၤပဘၣ်လၢလၢပှဲၤပှဲၤ လၢပကရ့လိာ်မုာ်လိာ်ဘၣ်ပသးဒီးအီၤလၢတၢ်သဘျ့, ပကဘူၣ်ထီၣ်ဘါထီၣ်ဘၣ်အီၤလၢတၢ်သဘျ့အဃိ ပစံးဘျုးဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးပတံၤပီ လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိ တၢ်အုၣ်သးမ့ၢ်ဂ့ၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပှၤလၢကဃ့ဘါထုကဖၣ်တၢ်လၢပဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒ်သုမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်အသိးန့ၣ် ကစၢ်သးဘိယွၤကမၤလၢပှဲၤန့ၢ်က့ၤသုတၢ်မုၢ်လၢ်သ့ၣ်တဖၣ်, ဒီးကစၢ်သးဘိယွၤ ဘျုးတၢ်ဆိၣ်ဂ့ၤထူးဒိၣ်တီၤအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါန့ၣ် သုကမၤန့ၢ်အီၣ်က့ၤပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤမ့ၢ်ဝဲဒၣ်လံာ်စီဆှံမုၢ်နံၤ, ဒီးပသးခုလၢပအိၣ်ဒီး Bible Society လၢအဝဲသ့ၣ်တဖၣ်အိၣ်ဒီးတၢ်ဆှၢလီၤဝဲဒၣ်သရၣ်သမါသ့ၣ်တဖၣ် လၢကရ့လိာ်မုာ်လိာ်သးဒီး အန့ၣ် ပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ်လီၤ. မ့မ့ၢ်လၢပဝဲတီအူဘၢၣ်ကဝီၤပူၤဒု TTC တၢ်ရဲၣ်တၢ်ကျဲၤအဃိန့ၣ် တနွံညါအံၤ မုၢ်ဆါခီတၢ်ဘၣ်နၣ်ရံၣ် 10 ပှၤလၢကဟဲရ့လိာ်အသးဒီးပဝဲသ့ၣ်တဖၣ်ဒီးဟ့ၣ်ခီဟ့ၣ်နီၤကစၢ်ကလုၢ်ကထါန့ၣ် မ့ၢ်ဝဲဒၣ် Burmese Church တၢ်အိၣ်ဖှိၣ်သရၣ် လၢမ့ၢ်ဒၣ်သရၣ်ဒိၣ်စၢ်လီၤလး အဝဲဒၣ်ကဟဲရ့လိာ်အသးဒီးပဝဲသ့ၣ်တဖၣ်အဃိန့ၣ် ကမဆးကၢ ပကဝံသးစူၤပာ်သူၣ်ပာ်သး, ဒီးဟဲဒီးဘူၣ်ထီၣ်ဘါထီၣ်သကိးကစၢ်ယွၤ လၢလံာ်စီဆှံမုၢ်နံၤအံၤ, ပကထံၣ်ဘၣ်တၢ်ရဲၣ်တၢ်ကျဲၤလီၤလီၤဆီဆီသ့ၣ်တဖၣ် လၢပှၤလၢအမၤန့ၢ်ဆူၣ်သ့ၣ်တဖၣ် မဟါကၢ အဝဲသ့ၣ်တၢ်ဟ့ၣ်ထီၣ်က့ၤစ့ၢ်ကီး, ဒီးခဲမုၢ်ဆးကဒ် ပဒ့ခွါသရၣ်ဟ့ၣ်သါဝဲဒၣ်ကပၢၤလီၢ်ဆ့ၣ်နီၤ, ဒီးကမၤသကိးတၢ်ဒီးသရၣ်တမှံၤ လၢကဟဲဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ်ယဲယကဘၣ်လဲၤလၢကဲကကဘါ, အဝဲသ့ၣ်မုၢ်ဆါခီတၢ်ဘၣ်ဒုးဆိတစဲး 9 နၣ်ရံၣ်, အဃိန့ၣ် မ့ၢ်တၢ်တခါလၢပကဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးပဝဲသ့ၣ်တဖၣ် တနွံညါအံၤန့ၣ် မုၢ်ဆါခီတၢ်ဘူၣ်တၢ်ဘါမ့ၢ်ဝံၤန့ၣ် ပအိၣ်ဒီးတၢ်လဲၤပာ်လီၤက့ၤ တၢ်အိၣ်ဖှိၣ်ဖိတဂၤလီၤ. အဝဲဒုးစူးကွံာ်သးလၢယံာ်လံ, ဘၣ်ဆၣ်အချါဒုးဝဲဒၣ်ဟဲတုၤဝဲဒၣ် ဖဲအပူၤကွံာ်တသီခံသီန့ၣ်လီၤ. အဃိန့ၣ် မုၢ်ဆါခီတၢ်ဘါဝံၤဒီး ပဝဲသ့ၣ်တဖၣ် ပကလဲၤပာ်လီၤက့ၤ ပတံၤသကိး လၢမ့ၢ်ဝဲဒၣ် တၢ်အိၣ်ဖှိၣ်ဖိလၢမ့ၢ်ဒၣ်ပဝဲၢ်ခွါကိၣ်စီၤဝံလၢာ်, လၢမ့ၢ်ဒၣ်သရၣ်မုၣ်ကဲဘျုးဖီ အဝၤသးဘိ ဒီးပပုၢ်ဒ့ခွါခါခါဒီးတိတိာ်သ့ၣ်တဖၣ်အပၢ်န့ၣ်လီၤ. မ့ၢ်လၢတၢ်အိၣ်သးအဃိန့ၣ် ပကလဲၤဒၣ် သရၣ်သမါလၢကလဲၤခူၣ်လီၤတၢ် သိလ့ၣ်တခိၣ်, ဒီးဟံၣ်ဖိဃီဖိသိလ့ၣ်မ့ၢ်အိၣ်တခိၣ်ခံခိၣ်လီၤ. ပကလဲၤဒၣ်စှၤခိၣ်န့ၣ်လီၤ. ဘၣ်ဆၣ် မ့မ့ၢ်လၢ 1 နၣ်ရံၣ် တၢ်ဘူၣ်တၢ်ဘါလၢမ့ၢ်ဒၣ် တၢ်စံးဘျုးမ့ၢ်ဂ့ၤ တၢ်မၤမုာ်မ့ၢ်ဂ့ၤ တၢ်ဘူၣ်တၢ်ဘါဒ်န့ၣ် ပကဝံသးစူၤဟဲ ဒီးဟ့ၣ်ဂံၢ်ဘါ ဒီးအိၣ်မူအိၣ်သကိးဆၢဒူၣ်ဖိထၢဖိသ့ၣ်တဖၣ် လၢတၢ်ဘူၣ်ထီၣ်ဘါထီၣ်တၢ်မၤမုာ်က့ၤတၢ်ဘါန့ၣ်တက့ၢ်. မ့ၢ်ပတၢ်ကွဲမုာ်လီၤ. ဒီးအအံၤမ့ၢ်စ့ၢ်ကီးတၢ်လၢပဝဲသ့ၣ်တဖၣ်ပဘၣ်မၤစ့ၢ်ကီးလၢမ့ၢ် သးအုးဃုာ်ဒီးပှၤလၢသးအုးန့ၣ်လီၤ. မုၢ်ဆါခီတၢ်ဘါ 1 နၣ်ရံၣ်ဆၢကတီၢ်ဒုး ပတံၤသရၣ်ဒိၣ်စိ အဝဲဒၣ်ကဟ့ၣ်ခီဟ့ၣ်နီၤကစၢ်အကလုၢ်ကထါန့ၣ်လီၤ. အဃိန့ၣ် မ့ၢ်ပတၢ်ဘိးဘၣ်သ့ၣ်ညါ လၢပကပာ်သူၣ်ပာ်သးန့ၣ်လီၤ. အအံၤမ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါ ဒ်န့ၣ်အသိး သရၣ်မုၣ်မုၢ်လၢ်ပှဲၤ အပၢ်ဒုးစူးကွံာ်သးလံ လၢမုၢ်နံၤကွ့လီၤ. တနံၤအံၤဒုးဘၣ်တၢ်ပာ်လီၤက့ၤအီၤ ဒီးတကးဒံးဘၣ် ခဲမုၢ်ဆ့ၣ်န့ၣ် ပဝဲၢ်ခွါ ကိၣ်ကံရံ ကိၣ်ပိလိသ့ၣ်တဖၣ် အပၢ်လၢမ့ၢ်ဒၣ်ပကိးဖုတယီဘီ, အဖုတယီမ့ၢ်ဖုတယီဘီလဲၣ်တဲတဘၣ်, အဖုတယီ, အဝဲဒၣ်ဒုးစူးကွံာ်သးလၢဖၠူန့ၣ်လီၤ. အဃိန့ၣ် ခဲမုၢ်ဆ့ၣ် ပဝဲသ့ၣ်တဖၣ် မ့ၢ်ဒ်တၢ်ဘၣ်ထွဲအိၣ်ဝဲဒၣ်အသိးဒုး ပဝဲသ့ၣ်တဖၣ်ပကလဲၤစ့ၢ်ကီးန့ၣ်လီၤ. အဃိန့ၣ် ပှၤလဲၤဝဲဒၣ်မ့ၢ်အိၣ်ဘၣ်ဖုးမ့ၢ်အါန့ၣ် ပကလဲၤလၢတၢ်အိၣ်ဖှိၣ်သိလ့ၣ်, မ့ၢ်တအိၣ်ဒ်န့ၣ် ပကကွၢ်သုကျဲဒီး ပကလဲၤလၢတၢ်ပာ်လီၤက့ၤန့ၣ်လီၤ. စ့ၢ်ကီးမ့ၢ်ပတၢ်ကွဲမုာ်စ့ၢ်ကီးဒီးတၢ်ဘိးဘၣ်သ့ၣ်ညါန့ၣ်လီၤ. တနွံညါအံၤ ပကပာ်သူၣ်ပာ်သး လၢပဝဲသ့ၣ်တဖၣ် ကိးဒံနီၢ်ဂၤဒဲး မ့ၢ်ဒၣ်လံာ်စီဆှံမုၢ်နံၤ လၢပကမၤလၤကပီၤက့ၤကစၢ်ယွၤအဃိန့ၣ် ပကပာ်သူၣ်ပာ်သးဒီးဟဲဘူၣ်သကိးဘါသကိးယွၤ ဒီးတနံၤ ဟးဂီၤတဲာ်ဆၢကြၢးတၢ်ဘူၣ်တၢ်ဘါမ့ၢ်ဂ့ၤ, ဒီးလၢတၢ်ဘူၣ်တၢ်ဘါကိးကတီၢ်ဒဲးန့ၣ် မ့ၢ်ပတၢ်ကွဲမုာ် ဒီးပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤ တနံၤညါအံၤ ကစၢ်ဖိမုၣ်ဖိခွါလၢတီကရိၣ်မဲဒီးဆှၢပှၤလၢကစၢ်ခီၣ်ထံးမဲာ်ညါ ဒီးယွၤပှၤမုၣ်ကိးဂၤဒဲးလၢလၢသရိာ်စိမိပူၤ လၢ Zoom meeting ပူၤ လၢ Facebook Live Stream ဒီး YouTube ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. မုၢ်ဆါခီတၢ်ဘါလၢ 1 နၣ်ရံၣ်န့ၣ် ပကအိၣ်စ့ၢ်ကီးဒီး Zoom ဒီးလၢ live stream သ့ၣ်တဖၣ်အဃိ ပဒီပုၢ်ဝဲၢ်လၢ live stream သ့ၣ်တဖၣ်စ့ၢ်ကီး ပကွဲမုာ်ဝဲသ့ၣ်ကိးဂၤဒဲးစ့ၢ်ကီးန့ၣ်လီၤ. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထုကဖၣ်န့ၣ်လီၤ. ဒီးပှၤလၢကဆှၢဝဲလၢတၢ်ထုကဖၣ်န့ၣ် မ့ၢ်ဝဲဒၣ်သးပှၢ်စ့လါန့ၣ်လီၤ. ဆိန့ၣ်ပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ, မ့ၢ်ဝံၤဒီးအဝဲကဆှၢဝဲလၢတၢ်ထုကဖၣ်, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်ဝဲလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ် ထုကဖၣ်သကိး လၢပှဲၤဒီးတၢ်အဲၣ် လၢပှဲၤဒီးတၢ်စိတၢ်ကမီၤ လၢပှဲၤဒီးတၢ်လၤတၢ်ကပီၤ ယွၤလၢသ့တၢ်လဲၣ် ပၢ်စီဆှံယွၤလၢမူခိၣ်ဧၢ, စံးဘျုးနၤဒိၣ်မးလီၤ. အဘူးကတၢၢ်ဒီနၤညါ နပုၢ်မံပှၢ် နပုၢ်မံပဝဲသ့ၣ် ပမံဘၣ်မုာ်ဒိၣ်မး ပှဲၤဒီးတၢ်ဂံၢ်တၢ်ဘါ ပပူၤဖျဲးဒီးတၢ်အၢတၢ်သီတၢ်တြီမၤတံာ်တာ် တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီအကလုာ်ကလုာ်, ဒီးပပၢထီၣ်လၢဂီၤချုးန့ၢ်မုၢ်ဂီၤဃံလၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပစံးဘျုးက့ၤနၤဒိၣ်မးလီၤ. ဒီးတကးဒံးဘၣ် ဒ်မ့ၢ်နဖိနလံၤ ပာ်စူၢ်က့ၤနာ်က့ၤတၢ်အသိး ပချုးန့ၢ်စ့ၢ်ကီးမုၢ်နံၤစီဆှံ, ဒီးတကးဒံးဘၣ် ပန့ၢ်ခွဲးန့ၢ်ယာ် လၢပကဘၣ်ဟဲဆူနခီၣ်ထံးမဲာ်ညါဒီးဘူၣ်ထီၣ်ဘါထီၣ်တၢ်လၢနၤန့ၣ်လီၤ. ဒီးပဟဲဒ်ပမ့ၢ်တၢ်အသိး ပဟဲတဂၤတဂၤအက့ၢ်အဂီၤတမ့ၢ်ကဒ်သိးဘၣ်. အဃိဒီးဆိပျၢ်ကပာ်န့ၢ်ပတၢ်အၢတၢ်ဒဲးဘး ပတၢ်ဝံတၢ်ယိးလၢအဃၢ, ဒီးတၢ်တမုာ်တလၤလၢအအိၣ်ဒီးပှၤခဲလၢာ်, ဒီးတူၢ်လိာ်ဘၣ်ပတၢ်ထုကဖၣ်ဒီးတၢ်ရ့ဒီးနၤလၢ ကတီၢ်ဒီးနၣ်ရံၣ်အံၤန့ၣ်တက့ၢ်. ကစၢ်ဧၢ, ပသ့ၣ်နီၣ်ဘၣ်က့ၤ ပဘၣ်ကီဘၣ်ခဲ ပဘၣ်ဆူးဘၣ်ဆါလီၤ. အဆိပဆၢဂ့ၤဆၢဝါက့ၤ ဟံၣ်ဖိဃီဖိ အတၢ်ကွၢ်ဆၢၣ်မဲာ် ဟံၣ်ဖိဃီဖိ ဒူဖိထၢဖိလီၤမၢ်သ့ၣ်တဖၣ်န့ၣ်လီၤ. ပၢ်ဧၢ, တၢ်တမုာ်တလၤတၢ် သူၣ်လီၤဘှံးသးလီၤတီၤကအိၣ်ဒီးအဝဲသ့ၣ်လီၤ. ပၢ်ဧၢ, ပမၤစၢၤလိာ်ပသးတသ့ဘၣ်, ပအးလီၤက့ၤလၢနၤလီၤ. ဟ့ၣ်က့ၤအဝဲသ့ၣ်တၢ်သးခု, ဟ့ၣ်က့ၤအဝဲသ့ၣ်တၢ်သးမုာ်, ကထံၣ်ဒီးကနၢ်ပၢၢ်က့ၤ ကယွၤတၢ်ဘၣ်သး, ဒီးကအၢၣ်လီၤထွဲဝဲ, ဒီးသ့ဂံၢ်ဒံး ကစၢ်အဘျုးအဖှိၣ်ဒီးမၤလၤကပီၤအါထီၣ်ဒံးကစၢ်လၢတၢ် ကွၢ်ဆၢၣ်မဲာ်တၢ်လဲၤခီဖျိ ကထံၣ်ဘၣ်ယွၤတၢ်မ့ၢ်တၢ်တီတၢ်ဘၣ်အသးအါထီၣ်အါထီၣ်ကသ့ မၤစၢၤက့ၤစ့ၢ်ကီးအဝဲသ့ၣ်တဂၤတကိးနီၢ်ဂၤဒဲးတက့ၢ်. ပကိးထီၣ်တဘၣ်ခဲလၢာ်ဘၣ်, ပသ့ၣ်ညါကိးကံရံ ဒီပုၢ်ဒီဝဲၢ်ဟံၣ်ဖိဃီဖိ ဘၣ်ကွၢ်ဆၢၣ်မဲာ်တၢ်လီၤမၢ်, ခီဖျိလၢပၢ်ဒီးဖံကဲ ဒီး ဟံၣ်ဖိဃီဖိစ့ၢ်ကီး, ဒီးလၢ ဘ့လးသရၣ်မုၣ်တဂၤအပၢ်စ့ၢ်ကီးန့ၣ်လီၤ. ဒီးလၢအဂုၤအဂၤကအိၣ်ဝဲ လၢပတထံၣ်သ့ၣ်ညါန့ၣ်ကအိၣ်စ့ၢ်ကီးလီၤ. ကစၢ်ဧၢ, ဟံၣ်ဖိဃီဖိတၢ်လီၤမိၢ်လီၤမၢ်အံၤ မ့ၢ်တၢ်ကီတၢ်ခဲလၢ ဟံၣ်ဖိဃီဖိအဂီၢ်အါမး, နာ်က့ဒီးပနၢ်တပၢၢ်ဘၣ်. တၢ်သ့ၣ်တဖၣ်အံၤ ပှၤကိးဂၤဒဲးကဘၣ်လဲၤခီဖျိ ဘၣ်ဆၣ်အကတီၢ်ဒ်တဒ်သိးဘၣ်အဃိဒီးပၢ်ဧၢ, ပှၤလၢအခီဖျိသ့ၣ်တဖၣ်ကထံၣ်ဒီးကနၢ်ပၢၢ်, ဒီးကသးမံသးမုာ်က့ၤလၢ တၢ်မၤသးအံၤအဖီခိၣ်န့ၣ် ဒိးပၢဒိးဆှၢလီၤက့ၤအသးလၢကစၢ်အပူၤ ကန့ၢ်ကသ့မၤစၢၤက့ၤစ့ၢ်ကီး ဟံၣ်ဒူၣ်ဃီထၢသ့ၣ်တဖၣ်အံၤန့ၣ်တက့ၢ်. ကစၢ်ဧၢ, ဒီးခဲမုၢ်ဆါ တၢ်ရဲၣ်တၢ်ကျဲၤလၢမ့ၢ် ပဒီပုၢ်ဝဲၢ်ဝံလၢာ်အတၢ်ပာ်လီၤက့ၤအချါ အတၢ်ရဲၣ်တၢ်ကျဲၤစ့ၢ်ကီး သုတကဲထီၣ်တၢ်ကီတၢ်ခဲ တၢ်တြီမၤတံာ်တာ်တဂ့ၤ, မ့မ့ၢ်တခီ ကလဲၤသးဂ့ၤဂ့ၤဘၣ်ဘၣ် ဘျ့ဘျ့ဆှီဆှီ ပအးလီၤဆိတၢ်ခဲလၢာ်လၢနၤလီၤ. သးကညီၤမၤစၢၤက့ၤ တၢ်ရဲၣ်တၢ်ကျဲၤ ဃုာ်ဒီးဒူၣ်ဖိထၢဖိ သရၣ်မါလၢတီခိၣ်ရိၣ်မဲ လၢတၢ်သုးတၢ်ကျဲၤတၢ်လဲၤတၢ်က့ၤ တဘျီအံၤန့ၣ်တက့ၢ်. ကစၢ်သးဘိယွၤဧၢ, ပထံၣ်ဘၣ်လီၤ ပတၢ်အိၣ်ဖှိၣ်အပူၤ ပအိၣ်စ့ၢ်ကီးဒီး ပှၤဟဲဃ့ၢ်မှံဟးဖျိး ပှၤဘၣ်ဟဲသုးလီၢ်သုးကျဲသ့ၣ်တဖၣ်လီၤ. ပၢ်ဧၢ, ကတီၢ်နၣ်ရံၣ်အံၤ တၢ်လ့ပစီဒီးတၢ်ကီတၢ်ခဲအိၣ်ဝးတရံးပှၤလီၤ. နာ်သက့ဒီးပၢ်ဧၢ, ပဝဲကိးဂၤဒဲး ပသုတသးဟးဂီၤတဂ့ၤ. ကယဲၢ်မ့ၢ်ပှၤလၢအဟဲအိၣ်ကဒုဖဲအံၤမ့ၢ်ဂ့ၤ, ပှၤလၢအအိၣ်ကဒုလၢတၢ်လီၢ်အဂၤမ့ၢ်ဂ့ၤ, ကထံၣ်ဘၣ်ယွၤအတၢ်မၤစၢၤ, ကထံၣ်ဘၣ်ယွၤအလၤကပီၤ, ဒီးကအုၣ်ဘၣ်ဒံးအသးအါထီၣ် ဒ်ပဒီပုၢ်ဝဲၢ်အုၣ်သးလၢကတီၢ်နၣ်ရံၣ်အံၤစ့ၢ်ကီးန့ၣ်တက့ၢ်. အဝဲလဲၤခီဖျိတၢ်အံၤ မ့တမ့ၢ်လၢကစၢ်အဘျုးအဖှိၣ်ဒီး ကဘၣ်ကွၢ်ဆၢၣ်မဲာ်တၢ်အါမးလီၤ. ခဲအံၤမ့ၢ်တအိၣ်ဘၣ်လၢဟံၣ်ဃီဘၣ်ဆၣ်, အိၣ်ဘၣ်ဒံးလၢလီၢ်အမုာ် ပူၤဖျဲးဒံးဒီးတၢ်ကိၢ်တၢ်ဂီၤ တၢ်ပျံၤတၢ်ဖုး တကးဒံးဘၣ်ဒူၣ်ဖိထၢဖိသ့ၣ်တဖၣ် န့ၢ်ဘၣ်တၢ်ခွဲးတၢ်ယာ်တဂၤလၢလီၢ်ကျဲ ဂ့ၤဂ့ၤဘၣ်ဘၣ်အဃိဒီး စံးဘျုးနၤအုၣ်သးလီၤ. ဆိၣ်ဂ့ၤစ့ၢ်ကီးအဝဲ ဟံၣ်ဖိဃီဖိ ဖိမုၣ်ဖိခွါ လၢလီၢ်ဘူးလီၢ်ယံၤဃုာ်ဒီး ဒီပုၢ်ဒီဝဲၢ်ဘၣ်ထွဲဘၣ်ဃး ဒီးဟံၣ်ဃီလၢအိၣ်ဒံးအံၤန့ၣ် သုတဟးဂီၤတဂ့ၤ. မ့မ့ၢ်တခီကအိၣ်ဂၢၢ်ဆိးကျၢၤဒံးဝဲ မုၢ်တနံၤကက့ၤအိၣ်ဘၣ်က့ၤဝဲပှဲၤဒီးတၢ်သးခုတၢ်စံးထီၣ်ပတြၢၤနၤန့ၣ် မၤစၢၤဒီးသးကညီၤစ့ၢ်ကီးပဒီပုၢ်ဝဲၢ် ပဝဲတဂၤအံၤန့ၣ်တက့ၢ်. ကစၢ်သးဘိယွၤဧၢ, ပှၤလၢဟဲအိၣ်ကဒုဖဲအံၤသ့ၣ်တဖၣ်စ့ၢ်ကီး ပသ့ၣ်ညါလီၤ. တနီၤနီၤဒ်ကသးတယုၢ်ဘၣ်ဟံၣ်ဃီ ကသးတယုၢ်ဘၣ်အလီၢ်ကျဲ သ့ၣ်နီၣ်ဘၣ်တၢ်ဖံးတၢ်မၤအလီၢ်လီၤ. ဘၣ်ဆၣ်ဒီးပၢ်ဧၢ, ပနီၢ်ကစၢ် ပဆၢတဲာ်လီၤပသးတသ့ဘၣ်. ပအိၣ်လၢယွၤအတၢ်ပၢတၢ်ဆှၢအပူၤလီၤ. အဃိဒီးပနၢ်ပၢၢ်အါထီၣ် ယွၤတၢ်အဲၣ်တၢ်ကွံ, ယွၤတၢ် သူၣ်အိၣ်သးအိၣ်ပှၤ, ဒီးဖဲပအိၣ်ပဆိးအလီၢ် ကသ့ပာ်ဖျါထီၣ်ယွၤအလၤကပီၤ, ခီဖျိလၢတၢ်ပာ်စီဆှံသးမ့ၢ်ဂ့ၤ, တၢ်ဖးကစၢ်အကလုၢ်ကထါမ့ၢ်ဂ့ၤ, တၢ်အုၣ်သးမ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ, သူၣ်စၢ်ဘၣ်သးဘီသ့ၣ်တဖၣ် ပထံၣ်ဘၣ်လၢဟဲအိၣ်ဖဲအံၤဒီး ဟ့ၣ်ထီၣ်တၢ်လၢ်လၢတၢ်သူၣ်ဝံၣ်သးဆၢ ခီဖျိလၢသရၣ်သမါတၢ်နဲၣ်အီၤဒီးတၢ်ဒိၣ်ထီၣ်ထီထီၣ်ဝဲအံၤ ပထံၣ်ဘၣ်အါမးအဃိဒီးပစံးဘျုးနၤလီၤ. ကစၢ်ဧၢ, မ်နမံၤဘၣ်တၢ်စံးဘျုးစံးထီၣ်ပတြၢၤ ဒီးမၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဘၣ်စၢၤသးကညီၤ ဘၣ်က့ၤဒံးပှၤ ဃ့ၢ်မှံဟးဖျိးလၢပတထံၣ်သ့ၣ်ညါဘၣ်လီၤ. လၢတၢ်လီၢ်အါတီၤလီၤ. ပနၢ်ဟူဘၣ်လၢကီၢ်ထးခီမ့ၢ်ဂ့ၤ, ကီၢ်မုၢ်နုာ်လၢ ပထံလီၢ်ကီၢ်ပူၤမုၢ်နုာ်မ့ၢ်ဂ့ၤ, မုၢ်ထီၣ်မ့ၢ်ဂ့ၤ, ဒီးလၢကလံၤထံးသ့ၣ်တဖၣ်မ့ၢ်ဂ့ၤ, တၢ်ဟးဂူာ်ဟးဂီၤ, တၢ်ဘၣ်ဒိဘၣ်ထံး, တၢ်ဒုးတၢ်ယၤမ့ၣ်အူဖးဆါသ့ၣ်တဖၣ် ကဲထီၣ်ဝဲအါမးလီၤ. အဃိဒီးပၢ်ဧၢ, တၢ်သ့ၣ်တဖၣ်အံၤ နကလုၢ်ကထါလၢထီၣ်ပှဲၤထီၣ်ဝဲလီၤ. ပသမၢလီၤတအိၣ်ဘၣ်. နာ်သက့ဒီးပၢ်ဧၢ, ပဝဲဖိလံၤကိးဂၤဒဲး ပကသုတတုၤလၢတၢ်လၢပတူၢ်တန့ၢ်ခီၣ်တကဲတဂ့ၤအဂီၢ်န့ၣ် ကဟုဘံၣ်ကယာ်ဘၢက့ၤပဝဲတဂၤလၢပလီၢ်ပကျဲစုာ်စုာ်, ဒီးပဝဲသ့ၣ်တဖၣ်စ့ၢ်ကီး ပသ့မ့ၢ်ပှၤသ့ၣ်တဖၣ်လၢအဃုနၤ ဒီးဒိးအးလီၤစ့ၢ်ကီး ပတၢ်အိၣ်မူပသးနီၢ်ခိလၢနခီၣ်ထံးမဲာ်ညါကသ့, ဒီးပကပူၤဖျဲးထီၣ်က့ၤလၢတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘီကသ့န့ၣ် မၤစၢၤက့ၤပဝဲကိးဂၤဒဲးန့ၣ်တက့ၢ်. ဒီးတနွံညါအံၤမ့ၢ်စ့ၢ်ကီး လံာ်စီဆှံအမုၢ်နံၤဒီး တၢ်အိၣ်ဖှိၣ်အါဖု ဒ်ပှၤစူၢ်က့ၤနာ်က့ၤတၢ် တဂၤဘၣ်တဂၤအသိး ဒိးန့ၢ်ဘၣ်စ့ၢ်ကီးသးစီဆှံ ခီဖျိလၢဖးကစၢ်ကလုၢ်ကထါလံာ်စီဆှံအံၤန့ၣ်တက့ၢ်. ဒီးလံာ်စီဆှံမုၢ်နံၤအံၤ တၢ်ရဲၣ်တၢ်ကျဲၤအိၣ်ဝဲ လၢတၢ်ပြၢလံာ်စီဆှံမ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, တၢ်မၤလၤကပီၤယွၤလၢလံာ်စီဆှံဒိးတဲာ်သ့ၣ်တဖၣ်မ့ၢ်ဂ့ၤ, တၢ်ရဲၣ်တၢ်ကျဲၤခဲလၢာ်ကလဲၤသးလၢအဂ့ၢ်အဝီ, သးကညီၤမၤစၢၤက့ၤစ့ၢ်ကီးန့ၣ်တက့ၢ်. သရိာ်ကိးဖျၢၣ်ဒဲးကအိၣ်ဒီးတၢ်ရဲၣ်တၢ်ကျဲၤစ့ၢ်ကီးလီၤ. ဆိၣ်ဂ့ၤက့ၤသရိာ်ကိးဖျၢၣ်ဒဲး သရၣ်သမါကိးဂၤဒဲး တၢ်အိၣ်ဖှိၣ်ဖိကိးဖုကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ဆၢဂ့ၤဆၢဝါက့ၤ လါဝဲအံၤ ပှၤလၢအအိၣ်ဖျဲၣ်လၢလါဝဲအံၤမ့ၢ်ဂ့ၤ, နံၤဝဲအံၤမ့ၢ်ဂ့ၤ ကိးဂၤဒဲး, ကစၢ်ကဟဲစိာ်န့ၢ်တၢ်သးခုသးမံ တၢ်သးမုာ်, ဒီးကသ့စံးဘျုးဒံးကစၢ်ယွၤလၢအဆှၢခီဖျိအီၤတနံၤဘၣ်တနံၤ, တသီဘၣ်တသီ, တလါဘၣ်တလါ, လၢတၢ်အိၣ်မူပူၤကိးဂၤဒဲး ကဂံၢ်ထီၣ်ယွၤဘျုးမၤလၤကပီၤယွၤသ့အါထီၣ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ပယဲၢ်ထီၣ်ကီၢ်ထီၣ်တလၢာ်ဘၣ်, ပသ့ၣ်ညါတနံၤညါအံၤမ့ၢ်စ့ၢ်ကီး ပသရၣ်ယိၤစ့အမုၢ်နံၤအိၣ်ဖျဲၣ်ဆၢက့ၤ ကဒိးန့ၢ်ဘၣ်တၢ်သးခု တၢ်သးမုာ်ဃုာ်ဒီးဒီပုၢ်ဝဲၢ် ဃုာ်ဒီးအမိၢ်န့ၣ်တက့ၢ်. ဒီးတလါအံၤမ့ၢ်စ့ၢ်ကီး ပဖိဒိၣ်မုၣ်အ့စၣ်ဒံ မုၢ်နံၤအိၣ်ဖျဲၣ်ဆၢက့ၤလါစ့ၢ်ကီး ပညါအဲၣ်ထူနံၤအိၣ်ဖျဲၣ်ဆၢက့ၤလါ, ဒီးပှၤလၢပကိးတဘၣ်ကအိၣ်အါမးအဃိဒီးပၢ်ဧၢ, နံၤအိၣ်ဖျဲၣ်ဆၢက့ၤအံၤ ကဟဲစိာ်န့ၢ်အီၤတၢ်ဂံၢ်တၢ်ဘါအသီ ဒီးတၢ်အိၣ်မူအသီ ကလဲၤဒံးတၢ်လၢယွၤအဂံၢ်ဘါဒိၣ်ထီၣ်အါထီၣ် ဂုၤထီၣ်ပသီထီၣ် ကိးဒံကိးဂၤဒဲး မၤစၢၤဘၣ်က့ၤစ့ၢ်ကီး နံၤအိၣ်ဖျဲၣ်ဆၢက့ၤ ပှၤလၢအအိၣ်ဖျဲၣ်ဆၢက့ၤကိးဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်က့ၤ ပတၢ်အိၣ်ဖှိၣ်အံၤ အိၣ်ဒီးတၢ်ရဲၣ်တၢ်ကျဲၤအါမး ခီဖျိလၢပသရၣ်ဒိၣ်ဝဲသ့ၣ် အဲၣ်ဘၣ်တၢ်အိၣ်ဖှိၣ်ဖိသးအိၣ် တၢ်အိၣ်ဖှိၣ်ဖိဆၢဒိၣ်ထီၣ်ဝဲ လၢသူၣ်ဂ့ၢ်သးကျိၤအဃိဒီး ပထံၣ်ဘၣ်အိၣ်ဒီးတၢ်မၤလိလံာ်စီဆှံန့ၣ်လီၤ. လၢသးစၢ်ကတီၢ်ဒၣ်လဲာ်အိၣ်ဒီးတၢ်မၤလိလံာ်စီဆှံ, လၢပိာ်မုၣ်ကရၢဒၣ်လဲာ်အိၣ်ဒီးတၢ်မၤလိလံာ်စီဆှံ, လၢပိာ်ခွါသူၣ်က့သးပှၢ်ဒၣ်လဲာ်အိၣ်ဒီးတၢ်မၤလိလံာ်စီဆှံန့ၣ်လီၤ. အဂ့ၢ်ဒ်လဲၣ်, တၢ်မၤလိလံာ်စီဆှံမ့ၢ်စ့ၢ်ကီး နီၢ်သးအတၢ်အီၣ်, ဒီးယွၤအကလုၢ်ကထါကအိၣ်လၢပပူၤကိးဂၤဒဲးန့ၣ် ပသရၣ်အိၣ်ဒီးတၢ်တိာ်တၢ်မုၢ်လၢ်လီၤ. တနီၤနီၤပမ့ၢ်ဒၣ်ပှၤသးပှၢ်လီၤ. ဘၣ်ဆၣ်ဒီးလၢသးတခီပမ့ၢ်ဒၣ်တၢ်ကလီဒီးတကးဒံးဘၣ် ပမ့ၢ်ဒၣ်ဖိသၣ်ဒံးလီၤ. အဃိဒီးလၢပဒိၣ်ထီၣ်လၢနီၢ်သးအဂီၢ် ပသရၣ်နီၢ်ကစၢ်ဒၣ်ဝဲဟ့ၣ်ပှၤတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးအါစုအါဘျီအိၣ်ဒီးတၢ်လီၤဟိလီၤဖျဲးလၢပှၤဟဲတတုၤဟဲတတီၤကအိၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤသးစၢ်တၢ်မၤလိလံာ်စီဆှံမ့ၢ်ဂ့ၤ, ပိာ်မုၣ်ပိာ်မၢၤတၢ်မၤလိလံာ်စီဆှံမ့ၢ်ဂ့ၤ, ပိာ်ခွါတၢ်မၤလိလံာ်စီဆှံမ့ၢ်ဂ့ၤ, တၢ်ရဲၣ်တၢ်ကျဲၤသ့ၣ်တဖၣ်အံၤ ကမူထီၣ်ဂဲၤထီၣ်ဒံးဝဲ သုတဆံးလီၤစှၤလီၤတဂ့ၤအဂီၢ်န့ၣ် သိၣ်လိပှၤ နဲၣ်လိပှၤ မၤစၢၤပှၤ မၤစၢၤဘၣ်တၢ်ရဲၣ်တၢ်ကျဲၤအံၤ, ဒီးဟ့ၣ်စ့ၢ်ကီးပသရၣ်လၢအသိၣ်လိပှၤ ဃုာ်ဒီးပသရၣ်ဒိၣ်လၢအသုးကျဲၤဝဲခဲလၢာ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်တိာ်တၢ်မုၢ်လၢ်အံၤ ကဒိၣ်ထီၣ်အါထီၣ်ဝဲ ကွ့ၢ်ကွ့ၢ် မၤစၢၤသးကညီၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တၢ်အိၣ်ဖှိၣ်ပူၤအိၣ်ဒီးတၢ် ဒိၣ်ထီၣ်ထီထီၣ်လၢအမ့ၢ်ကျဲးစၢးကရၢ ခးတၢ်သ့ၣ်တဖၣ်, ပထံၣ်ဘၣ်ဖိဒံဖိသၣ်သ့ၣ်တဖၣ် တၢ်ဟူးတၢ်ဂဲၤ တၢ်ဒ့တၢ်အူ တၢ်သူၣ်ဝံၣ်သးဆၢသ့ၣ်တဖၣ်အံၤ ဖျါဃံဖျါလၤဝဲ ဒိၣ်ထီၣ်ထီထီၣ်ဝဲအဃိဒီးတၢ်ဘျုးဒိၣ်မးလီၤ. ဆိၣ်ဂ့ၤက့ၤစ့ၢ်ကီး ဖိဒံဖိသၣ်သူၣ်စၢ်သးဘီၣ်သ့ၣ်တဖၣ်အံၤ အတၢ်ဒိၣ်ထီၣ်ဒုးပူၤဖျဲးဘၣ်အီၤဒီး တၢ်လွဲန့ၢ်ကွဲန့ၢ် တၢ်တြီမၤတံာ်တာ်မုၣ်ကီၤလံၢ် တၢ်လ့ပစီလၢအအၢအသီသ့ၣ်တဖၣ်အံၤအိၣ်ဝဲအါမး, ဒုးပူၤဖျဲးဘၣ်ဒီးအဝဲသ့ၣ်, ဒီးပၢဆှၢဘၣ်အဝဲသ့ၣ်တၢ်အိၣ်မူဆူညါ, ပလၢတၢ်ဒ်ကျဲမ့ၢ်ကျဲတီဒ်တၢ်ဘၣ်ကစၢ်အသးန့ၣ် မၤစၢၤသးကညီၤစ့ၢ်ကီး ဖိဒံဖိသၣ်သ့ၣ်တဖၣ်န့ၣ်တက့ၢ်. ဒီးလၢတၢ်အိၣ်ဖှိၣ်ပူၤအိၣ်ဒီးသူၣ်က့သးပှၢ်မုၢ်တံၤပှၢ်တီၤအါမးလီၤ. ပထံၣ်ဘၣ်တၢ်အိၣ်ဖှိၣ်ပာ်ပၢၢ်လီၤဆ့ၣ်နီၤဒုး ဟဲဘၣ်တၢ် တပျဲးတၢ်ခီဘၣ် နာ်သက့ဒီး ပကွၢ်ဒီးအိၣ်ဒီးတၢ်ဂံၢ်စၢ်ဘါစၢ်ခီဖျိလၢဘီၣ်အဃိဒီး ပနၢ်ဟူလၢ 30 ဖိ အဃိဒီးပၢ်ဧၢ, ဆိၣ်ဂ့ၤက့ၤအီၤ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကမၤဘၣ်တ့ၢ်ကစၢ်တၢ်ဖံးတၢ်မၤကဲဒ်တၢ်အိၣ်ဖှိၣ်အလၤကပီၤ တၢ်အိၣ်ဖှိၣ်စုဒုၣ်စုတီၤ ဃုာ်ဒီးဖိမုၣ်ဖိခွါလၢန့ၢ်သါအီၤ ဃုာ်ဒီးမၤသးဘိလၢဟံၣ်ဃီ ကမၤဘၣ်ဒံးတၢ်သဃဲၤသဃဲၤ ပှဲၤဒီးတၢ်စံးဘျုးနၤမၤလၤကပီၤနၤန့ၣ် မၤစၢၤက့ၤစ့ၢ်ကီးပတၢ်အိၣ်ဖှိၣ်ပာ်ပၢၢ်လီၤဆ့ၣ်နီၤအံၤန့ၣ်တက့ၢ်. ဒီးပာ်ပၢၢ်လီၤဆ့ၣ်နီၤခံအီၤတဂၤ ပနၢ်ဟူလီၤ အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီး ဒ်အဝဲမ့ၢ်ပိာ်မုၣ်အသိး အိၣ်ဒီးပိာ်မုၣ်တၢ်ဆူးတၢ်ဆါလီၤ. ပတယံာ်ဘၣ်ပနၢ်ဟူလၢကဒိးကွဲးသးဒီးကွဲးကါအသးအဃိဒီး တၢ်လၢတၢ်ရဲၣ်တၢ်ကျဲၤခဲလၢာ် အိၣ်ဒီးအီၤ တုၤအကတီၢ်ဘၣ်ဒီးကလဲၤသးဂ့ၤဂ့ၤဘၣ်ဘၣ် အိၣ်ဆူၣ်အိၣ်ချ့ဒီး အိၣ်ဂံၢ်အိၣ်ဘါထီၣ်က့ၤန့ၣ် မၤစၢၤသးကညီၤက့ၤစ့ၢ်ကီးန့ၣ်တက့ၢ်. ကစၢ်ဧၢ, တၢ်အိၣ်ဖှိၣ်ပူၤအိၣ်ဒီးတၢ်အဒိၣ် တၢ်အိၣ်ဆူၣ်အိၣ်ချ့သနၢၣ်မ့ၢ်ဂ့ၤလၢ တၢ်သူၣ်ဝံၣ်သးဆၢအသနၢၣ်မ့ၢ်ဂ့ၤ, အိၣ်ဝဲလၢပနၢ်တပၢၢ်ကအိၣ်စ့ၢ်ကီး, အဂ့ၢ်ဒ်လဲၣ် ပဝဲသ့ၣ်တဖၣ်ပတၢ်ဘၣ်ထွဲဒီးသရိာ် တၢ်ဘၣ်ထွဲဒီးတၢ်မူထီၣ်ဂဲၤထၢၣ်အံၤ ပတမၤကဲၣ်ဆိးပတၢ်နၢ်တပၢၢ်ဘၣ်. အဃိဒီးတၢ်လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အကျိၤအကျဲခဲလၢာ် လၢပှၤမၤတ့ၢ်ဝဲ ဒီးကမၤဝဲဆူညါစ့ၢ်ကီး ကစၢ်ဧၢ, အိၣ်လၢသိးကျါ ဒုးမူထီၣ်ဂဲၤထၢၣ်ဒံးတၢ်ဖံးတၢ်မၤသ့ၣ်တဖၣ်အံၤန့ၣ်တက့ၢ်. ပထံၣ်ဘၣ်မၤတိသ့ၣ်တဖၣ်လၢတၢ်အိၣ်ဆူၣ်အိၣ်ချ့အကျိၤအကျဲ ဒီးပ ဖုဒဲမုၣ်ဖီဘျုးသ့ ဒီးဒီမါဝၤသ့ၣ်တဖၣ်လၢတၢ်အိၣ်ဆူၣ်အိၣ်ချ့အကျိၤအကျဲ အဃိဒီးဘၣ်တၢ်ပာ်ဂံၢ်ပာ်ဘါအီၤ လၢတၢ်အိၣ်ဖှိၣ်ဖိလံၤလၢအိၣ်ဘူးအိၣ်တံၢ်သ့ၣ်တဖၣ်လီၤ. အဃိဒီးအဝဲသ့ၣ်စ့ၢ်ကီး ကအိၣ်ဂံၢ်အိၣ်ဘါ အိၣ်ဆူၣ်အိၣ်ချ့ ကိးဒံကိးဂၤဒဲး လၢနီၢ်ခိလၢနီၢ်သးစ့ၢ်ကီး မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ဒံးတၢ်အိၣ်ဖှိၣ်မုၢ်တံၢ်ပှၢ်တီၤလၢအမ့ၢ်ဖုသးရ့ၣ်ဘီပၢ်သ့ၣ်တဖၣ်, ဒီးဖုဖိကစၢၢ်ပၢ်သ့ၣ်တဖၣ်, ဖံခ့ၣ်စံၣ်ဖံသ့ၣ်တဖၣ်, ဒီးတီကလံၤထူဖံသ့ၣ်တဖၣ်, ပယၢၤထီၣ်တလၢာ်လၢၤဘၣ်, ပသ့ၣ်နီၣ်တလၢာ်လၢၤဘၣ်, ဘၣ်ဆၣ် ပၢ်ဧၢ, မုၢ်တံၢ်ပှၢ်တီၤသ့ၣ်တဖၣ်အံၤ ပထံၣ်ဘၣ် အဝဲသ့ၣ် အိၣ်မူသးဝးဒံးလၢဟံၣ်ပူၤဃီပူၤ, အိၣ်ဂံၢ်အိၣ်ဘါဒံးအဃိဒီး ပၢ်ဧၢ, စံးဘျုးနၤ ဖံအ့ဖြဲမိၢ်သ့ၣ်တဖၣ်စ့ၢ်ကီးန့ၣ်န့ၣ် ကအိၣ်ဆူၣ်အိၣ်ချ့, ကကဲထီၣ်ဒံးတၢ်ကပီၤလၢဟံၣ်ပူၤဃီပူၤ, ကဲထီၣ်ဒံးတၢ်လၤကပီၤလၢဖိကျါလံၤကျါ, သးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ပှၤလၢအအိၣ်ဟုၣ်အိၣ်သးသ့ၣ်တဖၣ်စ့ၢ်ကီး, အိၣ်ဒီးတၢ်ဂံၢ်တၢ်ဘါ, အိၣ်ဒီးတၢ်အိၣ်ဆူၣ်အိၣ်ချ့ကတီၢ်ဘၣ်, တုၤအမုၢ်အလါဘၣ်ဒီး ကအိၣ်ဖျဲၣ်ထီၣ်ဘၣ်အဖိဂ့ၤဂ့ၤဘၣ်ဘၣ်, မိၢ်ဒီးဖိကပှဲၤဒီးတၢ်ဂံၢ်တၢ်ဘါလၢလၢပှဲၤပှဲၤ, သးကညီၤဘၣ် မိၢ်လၢအအိၣ်ဒီးဟုၣ်သးသ့ၣ်တဖၣ်န့ၣ်တက့ၢ်. ပသ့ၣ်နီၣ်ဘၣ်ဒံး ခဲအံၤတၢ်ကီတၢ်ခဲအဆၢကတီၢ်လီၤ. ပှၤအါဂၤအိၣ်ဒီးတၢ်ကူၣ်အၢထီဒါ အဃိဒီး ပဆၢဂ့ၤဆၢဝါသ့ၣ်နီၣ်ဘၣ်ဒံး ပိာ်မုၣ်ပိာ်မၢၤလၢအဘၣ်တၢ်ဆါလီၤအီၣ်ကွံာ်အီၤ, သူၣ်စၢ်သးဘီလၢအဘၣ်တၢ်မၤနၢၤအီၣ်ဃီအီၤ, ဒီးပှၤပိာ်မုၣ်ပိာ်မၢၤလၢဘၣ်တၢ် မၤတရီတပါအီၤလၢ ဟံၣ်ပူၤဃီပူၤလၢတၢ်တဘံၣ်တဘၢလီၢ်အိၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ကဟုဘံၣ်ကယာ်ဘၢက့ၤ ဒုးပူၤဖျဲးက့ၤအဝဲသ့ၣ်တဂၤလၢလီၢ်ကျဲ, ဒီးကထူၣ်ဖျဲးထီၣ်က့ၤဝဲ, ဒီးကထံၣ်က့ၤယွၤမ့ၢ်တၢ်ပူၤဖျဲး, ကနၢ်ပၢၢ်အါထီၣ်က့ၤယွၤမ့ၢ်တၢ်မၤစၢၤ, ဒီးသ့စံးဘျုးစံးထီၣ်ပတြၢၤမၤလၤကပီၤက့ၤကစၢ်လၢအအိၣ်ဆိးလီၢ်ကျဲန့ၣ် မၤစၢၤဘၣ်န့ၣ်တက့ၢ်. အဒိအါလီၤ ကွၢ်က့ၤပထံပကီၢ်တဘ့ၣ်န့ၣ်တက့ၢ်. ခီဖျိလၢပဝဲသ့ၣ်တဖၣ်တၢ်သူၣ်လီသးကွံ, ခီဖျိလၢပဒိၣ်ပှၢ်သ့ၣ်တဖၣ်တၢ်ပာ်ကဖၢအသးအဃိဒီး ထံကီၢ်တဘ့ၣ်လီၤပှီၢ် လီၤသဘှံးန့ၣ်လီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤပှၤကိးဂၤဒဲး ခိၣ်နၢ်လၢအလီၢ်, ထံဖိကီၢ်ဖိလၢအလီၢ်န့ၣ်တက့ၢ်. ခိၣ်နၢ်သ့ၣ်တဖၣ်ကပူၤဖျဲးဒီးတၢ်ပာ်ထီၣ်ထီသး တၢ်နာ်လီၤသးအံၤ သုတအိၣ်တဂ့ၤ. မ့မ့ၢ်တခီ ကမ့ၢ်ပှၤသ့ၣ်တဖၣ်လၢသ့ၣ်ညါယွၤ ဒီးကသ့ၣ်ညါလၢအမ့ၢ်ယွၤအစုတၢ်ဘၣ်တ့, ဒီးကဒိးပၢဒိးဆှၢလီၤသး, ကပၢက့ၤထံကီၢ်လၢတၢ်အဲၣ်တၢ်ကွံတၢ်ဘၣ်နသးန့ၣ်လိၤစ့ၢ်ကီးန့ၣ်တက့ၢ်. ထံဖိကီၢ်ဖိသ့ၣ်တဖၣ်စ့ၢ်ကီး သုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်လၢခိၣ်ဃၢၤတဂ့ၤ, သုတမ့ၢ်ပာ်ဒ့ၣ်ပာ်ကမၣ်လၢပဒိၣ်ပပှၢ်တဂ့ၤ, ပာ်ဒ့ၣ်ပာ်ကမၣ်လၢပှၤလၢမၤကီမၤခဲအီၤတဂ့ၤ, မ့မ့ၢ်တခီကဃ့ဆူကစၢ်ခိၣ်ထံးမဲာ်ညါ ကဃ့တၢ်ပူၤတၢ်မၤစၢၤ ကဃုတၢ်ပူၤဖျဲးလၢကစၢ်အပူၤ ကိးဂၤဒဲး မၤစၢၤသးကညီၤစ့ၢ်ကီးပှၤလၢဃ့ၢ်မှံဟးဖျိးသုးလီၢ်သုးကျဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ဘၣ်ဒံးစုတၢ်ဖံးအီၣ်မၤအီၣ်သ့ၣ်တဖၣ်လီၤ. ပဝဲလၢ ဟဲဘူၣ်ထီၣ်ဘါထီၣ်နၤအံၤ ပအိၣ်ဒီးစုတၢ်ဖံးတၢ်မၤတဂၤတမံၤတဂၤတမံၤလၢနဟ့ၣ်သါပှၤလီၤ. တနီၤနီၤလၢပဒိၣ်တၢ်ဖံးတၢ်မၤ, တနီၤလၢ NGO, ဒီးတနီၤလၢတၢ်သးခုကစီၣ်အပျီ, ဒီးတနီၤလၢတၢ်မၤလၢ တနံၤဘၣ်တနံၤ, တနီၤနီၤဒီးလၢစံၣ်လၢပှဲၤလၢတၢ်သူတၢ်ဖျးလၢ ဆီကရၢၢ်ရီဘၢၣ် မၤအံၤ သဲးထူၣ်မီၤဘိတိၣ်ရ့ၣ် မၤအိၣ်အိၣ်စ့ၢ်ကီးန့ၣ်လီၤ. ဒီးတနီၤလၢသ့ၣ်ကျါဝၣ်ကျါလၢစဲးလီၤလၢသိလ့ၣ်လၢကဆီ, ပၢ်ဧၢ, တၢ်လုၢ်အီၣ်ကျိၤကျဲတဒ်သိးဘၣ်. နာ်သက့ဒီးကယဲၢ်မ့ၢ်စုတၢ်ထံၣ်န့ၢ်တၢ်အံၤ မ့ၢ်ဒၣ်တၢ်ဟဲလၢနၤအဃိဒီး ဆိၣ်ဂ့ၤက့ၤပဝဲကိးဂၤဒဲး စုထံၣ်န့ၢ်တၢ်ဖံးတၢ်မၤတမံၤဒီးကိးမံၤဒဲး, ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါ ဒီးလၢတၢ်ဘၣ်ဆိၣ်ဂ့ၤဆိၣ်ဝါအဖီခိၣ် ပကသ့ဟ့ၣ်ဆၢက့ၤတၢ်သးဆိဒီးတၢ်ဆံဆဲၣ်ပူ သုတသးပ့ၤနီၣ်တဂ့ၤ. သးကညီၤမၤစၢၤက့ၤပဝဲတၢ်လုၢ်အီၣ်သးသမူကျိၤကျဲသ့ၣ်တဖၣ်အံၤန့ၣ်တက့ၢ်. ကစၢ်သးဘိယွၤဧၢ, ပဃ့ထီၣ်တၢ်ဒီးပဃ့ထီၣ်အါမးလီၤ. ပကွၢ်က့ၤ ပတၢ်လၢပကြၢးန့ၢ်ဘၣ်န့ၣ် တမ့ၢ်အအိၣ်ဘၣ်. ဘၣ်ဆၣ်ဒီးထဲကစၢ်တၢ်သူၣ်အိၣ်သးအိၣ်ပှၤအဃိဒီး ကစၢ်ဆိၣ်ဂ့ၤဒီးလူလီၤဂာ်လီၤန့ၢ်ပှၤတၢ်ဆိၣ်ဂ့ၤအါမးအဃိဒီး ပစံးဘျုးနၤလီၤ. ကတီၢ်နၣ်ရံၣ်ပဝဲလၢဟဲဘူၣ်ထီၣ်ဘါထီၣ်တၢ်ကိးဂၤဒဲးစ့ၢ်ကီး, ပဟဲဒ်ပတၢ်ရ့ဒီးနၤဒီးပတၢ်တိာ်တၢ်မုၢ်လၢ်ကွံာ်ဝဲဂၤမံၤဂၤမံၤလီၤ. ပဟဲဒီးပတၢ်ကီတၢ်ခဲတၢ်ကိၢ်တၢ်ဂီၤမ့ၢ်အိၣ်ဘၣ်ဆၣ် ခီဖျိလၢပဟဲဒီးပဒိးန့ၢ်ဘၣ်က့ၤ တၢ်ထုကဖၣ်ဒီးတၢ်သကွံာ်ကညးဒီးတၢ်ရ့ဒီးနၤဒီးကစၢ်ကတိၤတၢ်ဒီးပှၤ ဒီးပဒိးန့ၢ်ဘၣ်က့ၤတၢ်သးခုတၢ်သးမုာ်ဒီးပက့ၤဆူဟံၣ်ပှဲၤဒီးတၢ်စံးဘျုးစံးထီၣ်ပတြၢၤနၤတဂၤလၢလီၢ်ကျဲန့ၣ် မၤစၢၤက့ၤပဝဲကိးဂၤဒဲးန့ၣ်တက့ၢ်. အိၣ်ဒီးပှၤလၢခဲမုၢ်ဆါတၢ်ရဲၣ်တၢ်ကျဲၤ ဒီးလၢဟါခီတၢ်ရဲၣ်တၢ်ကျဲၤ ပှၤဒီး သးပှၢ်သ့ၣ်တဖၣ်အတၢ်မၤလိလံာ်စီဆှံ တုၤလၢဟါခဲလၢာ်ခဲဆ့ အိၣ်ဒီးပှၤမၤစၢၤပှၤန့ၣ်တက့ၢ်. ကစၢ်ဧၢ, ပတၢ်ဃ့ထီၣ်ကိးအံၤမ့ၢ်တလၢပှဲၤဘၣ်ဆၣ်ဒီး သးကညီၤဒီးမၤပှဲၤန့ၢ်က့ၤပှၤန့ၣ်တက့ၢ်. ပျၢ်ပဂံၢ်စၢ်ဘါစၢ်ခဲလၢာ် တူၢ်လိာ်ပတၢ်ထုကဖၣ်, ပဃ့နၤခီဖျိ ဖိသးဘိခရံာ်ကစၢ်အမံၤလီၤ. ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤအံၤ, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအလိၤ, လီၤဆီဒၣ်တၢ် ပတံၤပီၢ်လၢတနံၤညါအံၤ တၢ်လဲၤခီဖျိအကလုာ်ကလုာ်, တၢ်အိၣ်ဆူၣ်အိၣ်ချ့တၢ်ကီတၢ်ခဲကလုာ်ကလုာ်ဘၣ်ဆၣ် ကစၢ်ယွၤအိၣ်ပှီၤအီၤအသိးန့ၣ်, ကစၢ်ယွၤကအိၣ်ပှီၤဒီးတၢ်အိၣ်မူဆူညါဃုာ်ဒီးတနံၤအံၤပဝဲလၢနၢ်ဟူဘၣ်တၢ်အုၣ်သးသ့ၣ်တဖၣ်စ့ၢ်ကီး, ပကမ့ၢ်ဖိသ့ၣ်တဖၣ်လၢကအိၣ်ဆၢကိးကတီၢ်ဒဲးသ့ၣ်ညါကစၢ်ယွၤအတၢ်အိၣ်ဒီးပှၤ, ဒီးပကအိၣ်လၢကစၢ်ပူၤဒီးမူမၤလၤကပီၤကစၢ်အါထီၣ်, ယွၤအတၢ်မၤမုာ်ကလီၤက့ၤလၢဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်သ့ၣ်တဖၣ်ကိးဒံနီၢ်ဂၤဒဲးအလိၤ အဒိၣ်ကတၢၢ် တနံၤအံၤကစၢ်ဖိမုၣ်ဖိခွါလၢချုးန့ၢ်လံာ်စီဆှံမုၢ်နံၤ, ဟဲဒီးဘူၣ်ထီၣ်ဘါထီၣ်ကစၢ်ယွၤမၤလၤကပီၤကစၢ်ယွၤကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤအံၤတၢ်ဘူၣ်ထီၣ်ဘါထီၣ်ဒီးသရၣ်သမါသ့ၣ်တဖၣ်လၢဘၣ်လဲၤပျဲၢ်ဆီလဲလိာ်ကိးဒံနီၢ်ဂၤဒဲးအလိၤ, ဒီးယွၤအပှၤမုၣ်လၢအိၣ်လၢကစၢ်မဲာ်ညါလၢသရိာ်စိမိၤအပူၤမ့ၢ်ဂ့ၤ, လၢ Zoom meeting အပူၤမ့ၢ်ဂ့ၤ, လၢ Facebook Live Stream လၢ YouTube ကိးဒံနီၢ်ဂၤဒဲးအလိၤ, တၢ်ဖံးတၢ်မၤလၢစုထံၣ်န့ၢ်ဖံးမၤခဲလၢာ်ခဲဆ့အလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးမးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထံၣ်လိာ်သးန့ၣ်တက့ၢ်. ပထံၣ်လိာ်က့ၤသးလၢ